Hello ယပှၤကလုာ်ပှၤကညီဖိခဲလၢာ်, ယပှၤကလုာ်သးဘိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်သုကဘၣ်ဆိၣ်ဂ့ၤလၢတၢ်ထံးတၢ်တီ အတၢ်ဆိၣ်ဂ့ၤထူထူတီတီန့ၣ်တက့ၢ်. ပှၤမဲာ်ဖုကစၢၢ်တၢ်ဆၢဂ့ၤဘၣ်သုလီၤနီၤ. အဆၢဂ့ၤဆၢဝါသုဒ်န့ၣ်လီၤ. တနံၤညါအံၤ ကဟဲတဲပၠးက့ၤသု, ယကဟဲ debate ပှၤတဂၤနီၤ တနံၤညါ, နာ်က့ဒ်ပှၤတဲဝဲအိၣ်တဘျုးဒံဘျုးဂၤညါ, တၢ်ပှၤကနၣ်တမုာ်ဘၣ်လၢပှၤတဲလီၤမး ခီပညီ, နာ်က့ယဲၢ်ထီၣ်ဒုးတၢ် ပှၤဒုးပကတဲဒီးကတဲလီၤ, မ့ၢ်ယၤ, ပှၤဒုးပှၤလၢ social media ဒီးပဘၣ်ဒုးတြီဆၢလီၤ. ပှၤမ့ၢ်ဒုးပှၤလၢတၢ်စုကဝဲၤဒီး ပကဘၣ်တြီဆၢလၢတၢ်စုကဝဲၤလီၤ. အိၣ်တၢ်န့ၣ်လီၤမ့ၢ်ဧါ. အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ် ယတနံၤညါအံၤ သးအိၣ်ဒုးသ့ၣ်ညါဝဲဒၣ် ယပှၤထံဖိကီၢ်ဖိ လၢယကကတိၤရှဲပၠးဒီးယက debate ဝဲဒၣ် အဝဲဒၣ် ဟီၣ်ခိၣ်ချၢတၢ်မၤအသး လၢတၢ်သအုးသပှီၤ အၢအၢသီသီ လၢတၢ်လီၢ်ကိးတီၤဒဲး, တၢ်မ့ၢ်တၢ်တီ ပှၤတထံၣ်သ့ၣ်ညါဝဲလီၤတံၢ်ဘၣ်. အဃိန့ၣ် တုၤဒၣ်လဲာ်လၢ အံၣ်စရ့လးန့ၣ် တဲဖျါထီၣ်ဝဲရှဲရှဲလီၤ. ပှၤမၤဟးဂီၤ ပှၤမၤသံမၤဝီယပှၤကလုာ် အဆၢကတီၢ်ခါ အံၣ်စရ့လးဝ့ၢ်ယံၤဆိတဲဝဲရှဲရှဲလီၤ. ဘၣ်မနုၤလၢပှၤတသီၣ်ဘၣ်လဲၣ်. တုၤလၢသးမၤကၣ်က့ၤတၢ်န့ၣ် ဘၣ်မနုၤလၢပှၤဘၣ်သီၣ်ဘၣ် ဘၣ်တြီဘၣ် ဘၣ်ကတိၤထီၣ်တၢ်လဲၣ်. န့ၣ် အဃိန့ၣ် ဒ်န့ၣ်စ့ၢ်ကီးလီၤ. အဃိန့ၣ် တၢ်တီတၢ်လိၤန့ၣ် တအိၣ်ဖျါလၢပှၤဟီၣ်ခိၣ်ဖိမဲာ်ညါနီတတီၤလၢၤဘၣ်. တၢ်တနံၣ်ညါအဃိန့ၣ် ယကတဲဒၣ်အဂ့ၢ်ခိၣ်သ့ၣ်န့ၣ် မ့ၢ်ဒၣ်ယက debate ဝဲဒၣ် အဝဲဒၣ်ကၠီတီနံၤ, ယက debate ကၠီတီနံၤအတၢ်ကတိၤ, ဒီးယကဒုးကနၣ်သုလၢအတၢ်ကတိၤ ဝံၤကဒီးယကက့ၤဖီၣ်ဆၢက့ၤအတၢ်ကတိၤ, ဒီးယကရှဲပၠးက့ၤသု. သနာ်က့န့ၣ် တၢ်ဘၣ်တဘၣ် အိၣ်လၢထံဖိကီၢ်ဖိကမျၢၢ်အတၢ်ဆၢတဲာ်လီၤ. ပဝဲပအိးထီၣ် KTLA ဒီးပအိးထီၣ်ကီၢ်သူလ့ၤသုးမုၢ်ဒိၣ် ဒီးကီၢ်သူလ့ၤပဒိၣ်, ပအိးထီၣ်ကီၢ်သူလ့ၤသုးမုၢ်ဒိၣ်ခါ တၢ်ပၢအဲၣ်ပၢသီပှၤလီၤ. တၢ်ပၢအဲၣ်ပၢသီပှၤ ဘၣ်ဆၣ်သနာ်က့ ပလဲၤလီၤ ပလဲၤန့ၢ်လီၤ. ပလဲၤဝဲကယီယီကယီန့ၣ်န့ၢ်လီၤ. ကမျၢၢ်ဟ့ၣ်ဂံၢ်ဘါပှၤ ဟ့ၣ်ဂံၢ်ဆီၣ်ခံပှၤ, ကမျၢၢ်အိၣ်ဒီးပှၤ 100% ပှဲၤပှဲၤပတဲသ့လီၤ. အဃိန့ၣ် okay တုၤလၢပအိးထီၣ်က့ၤဒီးပဒိၣ်ဒီး အဝဲဒၣ်ပှၤသ့ၣ်တဖၣ်အံၤ ဖုးသံပျီၢ်ဂီၤကဒီးထီဒါကဒီးပှၤလီၤ. ဘၣ်ဆၣ်ပဝဲဒုးပထီဒါဝဲသ့ၣ်ဘၣ်. သနာ်က့န့ၣ် အိၣ်လၢတၢ်ဂ့ၢ်လိာ် ဒ်သိးအဝဲသ့ၣ်ဂ့ၢ်လိာ်ဘှီလိာ်ဝဲအသိးန့ၣ်ဒီး ပကရှဲပၠးက့ၤကမျၢၢ်တဆီတဆီမ့ၢ်နီၤ. ယအဲၣ်ဒိးရှဲပၠးထံဖိကီၢ်ဖိကမျၢၢ်ဒီးသုးမုၢ်သံၣ်ဘိ သုးဖိသံၣ်ဖိတဖၣ်သ့ၣ်တဖၣ်ခဲလၢာ် လၢတၢ်မၤအသးလၢပထံလီၢ်ကီၢ်ပူၤဒီးတၢ်အိၣ်သးဆၢကတီၢ်မုၢ်မဆါတနံၤညါအံၤ ယတဲသုလိၤလိၤလီၤ. အဃိန့ၣ် ယကစၢ်မ့ၢ်တအိၣ်လၢကီၢ်ပူၤဘၣ်ဆၣ်သနာ်က့ ယဖိယလံၤ ယပှၤမၤသကိးတၢ်ဖိဒီးယၤ အိၣ်လၢကီၢ်ပူၤလီၤ. အဝဲသ့ၣ်ဆၢထၢၣ်ဝဲဒၣ်ဂၢၢ်ဂၢၢ်ဖိလီၤ. တကဒံကဒါဘၣ်, တဒ့ခံအီၣ်ဃီဘၣ်. အဃိန့ၣ်ဒီး လဲၤတၢ်ဒ်ပှၤတကလုာ်အသိးလီၤ. အဃိန့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်န့ၣ် ဒ်အံၤလီၤ. အဃိန့ၣ် သဒီကၠိကျး, သဒီကၠိကျးဒီးသဒီကၠိအကျၢၤန့ၣ် ထံဖိကီၢ်ဖိကကွၢ်ဃု ကရ့ဝဲ. သဒီကၠိကျးန့ၣ်အိၣ်ဖဲလဲၣ်, သဒီကၠိကျၢၤန့ၣ်အိၣ်ဖဲလဲၣ်. သဒီကၠိလၢအကျၢၤ ဒီးကမၤသူဟံၣ်သူဃီန့ၣ်အိၣ်ဖဲလဲၣ်. သဒီကၠိလၢအကျးကမၤလီၤပှီၤက့ၤဟံၣ် ဒီတဖျၢၣ်ညါန့ၣ်အိၣ်ဖဲလဲၣ်. အဃိန့ၣ် ယအဲၣ်ဒိးထုးဖျါထီၣ်က့ၤ တၢ်မ့ၢ်တၢ်တီဒ်န့ၣ်နီၤ. ဝံၤဒီး တၢ်ဂ့ၢ်သၢထံၣ်တထံၣ်န့ၣ် ဘၣ်ဃးလၢ တၢ်ဃံဒီးတၢ်ညၣ်နီၤ. အဃိန့ၣ် ပကတဲဒ်လဲၣ် တၢ်အီဝဲဒၣ်သ့ၣ်စး, ယအဲၣ်ဒိးတဲန့ၣ် တၢ် အဃိန့ၣ် ယကသံကွၢ်က့ၤပှၤတဂၤအံၤန့ၣ် ဘၣ်ဃးလၢတၢ်အီသ့ၣ်စး, တၢ်အီဝဲဒၣ်တၢ်အၢၣ်လီၤအီလီၤမ့ၢ်နီၤ, ခီပညီတၢ်အၢၣ်လီၤအီလီၤအထံ, ဒီးတၢ်ဃံ, ပအီၣ်တၢ်ဃံန့ၣ် မ့ၢ်အကဲဘျုးလၢပဂီၢ်ထဲလဲၣ်, ဒီးပအၢၣ်လီၤအီလီၤပသးလၢ ပကမၤတၢ်လၢပထံပကီၢ်ပပှၤကလုာ်အဂီၢ်န့ၣ်, ဒီးပအီၣ်ဘၣ် ပကတဲလဲၣ် တၢ်စံၣ်ညီၣ်ဆၢတဲာ်ဘၣ်ဃးလၢ ပယီၤကိးဝဲသ့ၣ်စး, အဝဲန့ၣ် တၢ်လၢသ့ၣ်စးန့ၣ် ပှၤကညီကကိးဝဲဒၣ်လၢ တၢ်သူၣ်တီသးရၤ, တၢ်သူၣ်တီသးရၤတၢ် ကိး ဒီးကဲပှၤကညီဒီးတဲပှၤကညီကျိာ်တဘၣ်ဒ်လဲၣ်နၤ, ခီပညီန့ၣ် တၢ်သူၣ်တီသးရၤဒီးပပှၤကလုာ်ပအၢၣ်လီၤအီလီၤသး, ခီပညီန့ၣ် သ့ၣ်စးမ့ၢ်နီၤ, ပကိးလၢသ့ၣ်စးဒီးတၢ်အံၤ ကဲပှၤကညီဒီးတဲပှၤကညီတဘၣ်ဝဲအဃိန့ၣ် လၢညါလၢ ကၠီတီနံမတၤဒီးအတကိးမတၤဒီးကကွဲးဝဲပယီၤကျိာ်လဲလဲဒီး တၢ်အံၤ မၤတဘၣ်လီၤပယဲဘၣ်နီၤ, ဝံသးစူၤ အဃိန့ၣ် ခဲအံၤန့ၣ် ယက debate ဝဲသ့ၣ်, ယက debate အီၤန့ၣ် သုပဲာ်ထံနီၤဖးက့ၤနီၤ, အခဲအံၤန့ၣ် ပကတဲလဲၣ် သဒီကၠိကျးဒီးသဒီကၠိကျၢၤန့ၣ် သုကယွ့ဖဲလဲၣ်တခါလဲၣ်လီၤ. သုမ့ၢ်ယွ့လၢသဒီကၠိကျးဒီးသုယွ့သ့, အဝဲန့ၣ်တၢ်ခွဲးတၢ်ယာ်အိၣ်လၢသုစုပူၤလီၤ. သုမ့ၢ်ယွ့လၢသဒီကၠိကျၢၤဒီး သုယွ့သ့, အဃိန့ၣ် ခဲအံၤ အဝဲသ့ၣ်ဒုးဆီၣ်သနံးပှၤ အစ့ဖးဆူညါအဃိန့ၣ်ဒီး ဆီၣ်သနံးပှၤစ့ဖးဆူညါဒီး ပဝဲနာ်က့ဒီး ပဘၣ်တြီဆၢလီၤ. အဃိန့ၣ် ပှၤဒုးပှၤလၢကလံၤဒီး ပဝဲနာ်ပဘၣ်တြီဆၢလၢကလံၤလီၤ. ပှၤမ့ၢ်ဒုးပှၤလၢကျိချံဒီး ပဝဲနာ်က့ပကဘၣ်တြီဆၢလၢကျိချံလီၤ. သနာ်က့န့ၣ် အခဲအံၤန့ၣ် သုးခိၣ်ကျၢၢ် ဘိးနဒါဒုး မၤလီၤဝဲဝံၤလံနီၤ မဟါဂီၤ ဒဲဝဲခိၣ်သၣ်ဃံချုးလံ. အဃိန့ၣ် ယဲယကဒဲကဒါလၢအခံထံၣ်ဒီး ဒဲခိၣ်ထံၣ်ခံထံၣ်ဆီၣ်သံးန့ၣ် ပြးလီၤတလီၤဆီဘၣ်နီၤ. အဃိန့ၣ် ကဲပကလဲၤလီၤနၤ, ပကစးထီၣ်လဲၤလီၤ. မ့ၢ်ဝံၤမး သဒီကၠိကျးဒီး သ့ၣ်စးယံၤဒီးတၢ်ဃံန့ၣ် ယကရှဲပၠးက့ၤသု. အဃိန့ၣ် တၢ်မ့ၢ်တၢ်တီ တၢ်အၢၣ်လီၤအီလီၤ တၢ်မ့ၢ်တၢ်တီအထံအနိဒီး အဝဲဒၣ်တၢ်ဃံသ့ၣ်တဖၣ်န့ၣ် ယကရှဲပၠးက့ၤသုလၢခံ OK နီၤ. ကွဲးလံလိၤလီၤ Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, တၢ်ကစီၣ်လၢသုကနၣ်အုၣ်ဘၣ်ခဲအံၤမ့ၢ်ဝဲ တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အံၤ မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ် ထံဖိကီၢ်ဖိကြၢးဆိကမိၣ်ထံအဂ့ၢ် KNU စံးဝဲအဂ့ၢ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 13 သီအနံၤန့ၣ် ကီၢ်သူလ့ၤသုးမုၢ်ဒိၣ် KTLA သုးရိၣ်မဲခိၣ်ကျၢၢ် စီၤနၢၤဒါမၠးတီခိၣ်ရိၣ်မဲဒုးအိၣ်ထီၣ်ဝဲ ကီၢ်သူလ့ၤပဒိၣ် Government of ကီၢ်သူလ့ၤ GOK ဒီး ဘိးဘၣ်ရၤလီၤဝဲလၢ social media အပူၤဒီး တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ် ထံဖိကီၢ်ဖိကမျၢၢ်တဖၣ်ကြၢးဆိကမိၣ်ထံဝဲအဂ့ၢ် KNU စံးဝဲဖဲတနံၤအံၤလါနိၣ်ဝ့ဘၢၣ် 21 သီအနံၤန့ၣ်လီၤ. ဘၣ်ဃးဒီးတၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်မၤကဲထီၣ်ဝဲတၢ်သဘံၣ်သဘုၣ်ဒီး တၢ်ထံၣ်ကမၣ်တၢ်လၢထံဖိကီၢ်ဖိကမျၢၢ်အသိးအကျါအမဲာ်ညါ ပှၤလၢတအိၣ်ဒီးအဟီၣ်ကဝီၤအတၢ်ပၢတၢ်ပြး အသုးမုၢ်သံၣ်ဘိဒီးကမျၢၢ်ဘၣ်တဖၣ် သူၣ်ထီၣ်ဆီလီၤတၢ်ဒ်အံၤန့ၣ် ထံဖိကီၢ်ဖိကမျၢၢ်တဖၣ် ကြၢးလၢကဆိကမိၣ်ထံဝဲအဂ့ၢ် KNU လီၢ်ခၢၣ်သးပၢဆှၢကမံးတံာ် ပှၤကတိၤတၢ်ပၢ ပဒိၣ်စီၤတီနံစံးဝဲလၢ KNU တၢ်ကစီၣ်ပူၤဒ်အံၤန့ၣ်လီၤ. ပမ့ၢ်ဝဲဒၣ်တၢ်ဒုးမၤအိၣ်ထီၣ်တၢ်သဘံၣ်သဘုၣ်ဒိၣ်မးလၢပသိးပကျါမ့ၢ်ဂ့ၤ လၢထံဖိကီၢ်ဖိသ့ၣ်တဖၣ်အကျါအါမး လၢတၢ်ပရၢပစၢၤသ့ၣ်တဖၣ်အကျါအတၢ် Kohl's Black Friday deals are here. Hurry and shop now to get 50% off Amazon smart home devices, Sorry နီၤ, pillows for $8.49 with coupon, and up to 50% off family PJs. Then take 15% off on your face and earn Kohl's Cash. Kohl's. ပသိးပကျါမ့ၢ်ဂ့ၤ လၢထံဖိကီၢ်ဖိသ့ၣ်တဖၣ်အကျါအါမး လၢတၢ်ပရၢပစၢၤသ့ၣ်တဖၣ်အကျါ တၢ်သံကွၢ်သံဒိးသ့ၣ်တဖၣ်ဟဲထီၣ်အါမးန့ၣ်လီၤ. တၢ်တခါအံၤအဲၣ်ဒိးတဲဝဲဒၣ်လၢ ဖဲလါအီကူးသီ 10 ခါန့ၣ် ပထုးထီၣ်ရၤလီၤလၢပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤ ကီၢ်စဲၣ်တဘ့ၣ်လၢအအိၣ်ဝဲဒၣ်လၢကီၢ်စဲၣ်ပူၤ ဒီးပတၢ်ပၢတၢ်ပြးဒ်အီၤဂၤဒီးပဒိၣ်တဖုအက့ၢ်အဂီၤလီၤတံၢ်လီၤဆဲးန့ၣ် ပဂုာ်ကျဲးစၢးသပှၢ်ကတၢၢ် နာ်က့ခဲအံၤအဝဲဒုးအိၣ်ထီၣ်ဝဲ ဒ်ပမၤအသိးအဝဲဒုးအိၣ်ထီၣ်ဝဲတၢ်အမံၤတခါဃီလၢကီၢ်သူလ့ၤပဒိၣ်ဝဲဒၣ် အဃိဒီးထံဖိကီၢ်ဖိကမျၢၢ်ကိးနီၢ်ဂၤဒဲး တၢ်ကစီၣ်ဟူထီၣ်သါလီၤလၢတၢ်ဒုးအိၣ်ထီၣ် ကီၢ်သူလ့ၤအပဒိၣ်ပပှၢ်အကီၢ်ခိၣ်ဂၤသ့ၣ်တဖၣ်ဒၣ်က့ၤအီၤန့ၣ် တမ့ၢ်ပှၤသ့ၣ်တဖၣ်လၢအိၣ်လၢထံလၢကီၢ်ပူၤလၢကမျၢၢ်အကျါဘၣ်. ဖဲလၢပဂုာ်ကျဲးစၢးလၢပအိၣ်ဒီးတၢ်ဖံးတၢ်မၤအါ ပှၤလၢအတအိၣ် OK တဲဝဲဒၣ် ပှၤဒုးအိၣ်ထီၣ်ကီၢ်သူလ့ၤအပဒိၣ်သ့ၣ်တဖၣ်ဒီး ပှၤကီၢ်သူလ့ၤအ ဝဲကၠီဒုန့ၣ်မး ဝဲၤကျိၤဝဲၤဒ့သ့ၣ်တဖၣ် တအိၣ်လၢထံလီၢ်ကီၢ်ပူၤဘၣ် တဲဝဲဒ်န့ၣ်နီၤ. ကဲ တီနံၤ ယကသံကွၢ်နၤ န KNU န့ၣ် အခီဂီၤလၢမဲၢ်ဆီး, အအိၣ်လၢမဲၢ်ဆီး, အအိၣ်လၢမုၢ်ယုၢ်, အအိၣ်လၢကၣ်စနၣ်ဘူရံၤသ့ၣ်တဖၣ်န့ၣ် ယကသံကွၢ်နၤ ဖးဝံၤခးနီၤ. အဃိန့ၣ် ဖုကစၢၢ်သံကွၢ်နၤရှဲရှဲလီၤ. အပှၤသ့ၣ်တဖၣ်န့ၣ် အကဲယိၤထံဖိကီၢ်ဖိပှဲၤဂၤလဲၣ် နသ့ၣ်ညါယၤ. ယဆိကမိၣ်ဖဲအကျါန့ၣ် ကပာ်ဃုာ်ဒီးနၤစ့ၢ်ကီးအသ့ၣ်ညါနီၤ. မ့ၢ်တပာ်ဃုာ်ဒီးနၤဘၣ်ဆၣ်သနာ်က့န့ၣ် ခိၣ်လိာ်ခွဲးန့ၣ် နလဲၤမၤကဘၣ်အိၣ်ဖဲဘၣ်န့ၣ်န့ၣ် ယအဲၣ်ဒိးတဲနၤဒ်န့ၣ်. အဃိန့ၣ် အဝဲတဲဝဲဒၣ်လၢပဒုးအိၣ်ထီၣ်ဝဲဒၣ် ထံဖိကီၢ်ဖိ ပဒုးအိၣ်ထီၣ်ဝဲဒၣ်ပဒိၣ်အံၤန့ၣ် ခီဖျိလၢတၢ်မၤ ကမူၤမၤကမၣ်တၢ်လၢ ကမျၢၢ်ထံဖိကီၢ်ဖိကျါ. Okay, နထီလီၤမဲဘိဘူၣ်ဧါ. KNU ဒီး KNLA န့ၣ် သုထီလီၤမဲဘိမဲဘူၣ်န့ၣ် ထုးထီၣ်ရၤလီၤလံ. ယအဲၣ်ဒိးတဲသု ထုးထီၣ်ရၤလီၤ statement. KTLA ဒီး KNLA KNU န့ၣ် ကဘၣ်ယွ့မဲ, ကဘၣ်ထၢမဲ, ထံဖိကီၢ်ဖိထၢနုာ်မ့ၢ်အါန့ၣ် ကီၢ်ပူၤကီၢ်ချၢမဲ, ကီၢ်ပယီၤဒီဘ့ၣ်မဲ, သုစၢ်ဝါဒံး, ယအဲၣ်ဒိးစ့ၢ်ကီးနၤပျးလီၤ. ပမဲမ့ၢ်ဆူသုန့ၣ် KTLA ပတဒုးအိၣ်ထီၣ်ပဒိၣ်ဘၣ်, ပတဒုးအိၣ်ထီၣ်သုးဘၣ်. ရှဲရှဲလီၤ. ပမဲမ့ၢ်ဆူသုန့ၣ်, ပမဲမ့ၢ်နၢၤသုန့ၣ် ကဲပပျဲၢ်. အဝဲန့ၣ် ထီဘိန့ၣ်ယတဲလီၤ. အဃိန့ၣ်လၢ အ့စ့တၢ်ဒုးလီၤဝံၤလီၢ်ခံ, အ့စ့တၢ်ဒုးလီၤဝံၤလီၢ်ခံက့ၤန့ၣ် ဘၣ်တၢ်သူၣ်ထီၣ်ဆီလီၤက့ၤ, တၢ်သုးထီၣ်က့ၤသးလၢတီဝ့ၢ်တီအူဒီးတၢ်သူၣ်ထီၣ်ဆီလီၤက့ၤ, ဝဲကၠီၤန့ၣ် ဖဲအ့စ့မၤနၢၤတၢ်ဆၢကတီၢ်န့ၣ် နတဲဖျါထီၣ်လံတဘျီဒၣ်က့ၤလၢ ပသူၣ်ထီၣ်ဆီလီၤ ပန့ၢ်ဝ့ၢ်အဖျၢၣ် 60 ယၤ 70 ယၤ, သနာ်က့န့ၣ် ပပၢအီၤတန့ၢ်ဘၣ်. နတၢ်ကရၢကရိနကလဲၤပၢအီၤဒ်လဲၣ်. ခ့ခါဆၢကတီၢ်ဖဲန့ၣ် ပှၤတအိးထီၣ်ဝဲ government, ပှၤတအိးထီၣ်ဝဲတၢ်နီတမံၤဒီး အိၣ် KNU party လီၤဒီး နကမၤထီၣ်ဖွဲ့စည်းပုံကရီကဒးန့ၣ် တၢ်လၢနကလဲၤလၢကီၢ်တဘ့ၣ်န့ၣ်ဒၣ် အထဲလိာ်ဒီးအီလိာ်ဒီး နကကျၢၤဝဲက့ၤလဲၣ်, နတကျၢၤဘၣ် ယသ့ၣ်ညါ, သုရဲၣ်သုတကျၢၤဘၣ်အဃိန့ၣ် သုကတိၤတမှံဒၣ်. အဃိန့ၣ် နကဆီလီၤပဒိၣ် direct န့ၣ် နဆီတန့ၢ်ဘၣ်, နပၢလီၤသးတန့ၢ်ဘၣ်, သုတဆီလီၤဒီး ပှၤတဆီလီၤဒီးခါဖဲန့ၣ်, အဃိန့ၣ် ပှၤမ့ၢ်ဆီလီၤဒုးပှၤပၢန့ၢ်ဝဲဒီး ခီပညီန့ၣ် ပတၢ်ဂံၢ်ဆံးဘါစၢ်န့ၣ် အိၣ်လၢတၢ်ဝဲန့ၣ် အဃိန့ၣ် အခဲအံၤဒီးသုကတိၤတမှံထီၣ်ဒီးတၢ်ဒီး လၢ ပှၤထံချၢကီၢ်ချၢ အိၣ်လၢထံချၢကီၢ်ချၢခဲလၢာ် ပအိၣ်လၢကီၢ်ချၢနာ်က့ ပဖီၣ်ပျံၤလၢကီၢ်ပူၤသ့လီၤ တဘၣ်နီတမံၤဘၣ်. သုအိၣ်သုဝဲ KNU ကရၢမိၢ်ပှၢ်သ့ၣ်တဖၣ်န့ၣ် အိၣ်လၢကီၢ်ချၢစ့ၢ်ကီးလီၤ. သုတဲလၢယိၤကီၢ်ပူၤန့ၣ် သုဆိကမိၣ်သုကီၢ်ဘၣ် တၢ်န့ၣ် တမ့ၢ်သုကီၢ်ဘၣ်. အဃိန့ၣ် တဲနမှံဒၣ်ယၤန့ၣ် ကဲပကစဲးကနၣ်ဒီးဆူညါတပတီၢ်ဒီး ကရှဲပၠးက့ၤ ခဲလၢာ်ခဲဆ့ ယကတဲပၠးက့ၤကစၢ် ဒီးဟီၣ်ကဝီၤနီတစဲးဘၣ်. ပှၤလၢအတအိၣ်ဒီးသုးမုၢ်သုးဘိဘၣ်, အတအိၣ်ဒီးအကမျၢၢ်တၢ်နီတမံၤဘၣ်. မ့မ့ၢ်တခီ ဟးသူၣ်ထီၣ်ဆီလီၤသး အပဒိၣ်ပပှၢ်အခိၣ်နၢ် Okay, ပတအိၣ်ဒီးပဟီၣ်ကဝီၤဘၣ်. ပတအိၣ်ဒီးပဟီၣ်ကဝီၤဘၣ် ကၠီတီနံ ယကတဲနၤ ပဝဲရဲၣ်အံၤပှၤသုးက့ဃု, ပအိၣ်ဖျဲၣ်ထီၣ်လၢသုးက့ဃု, ပအိၣ်ဖျဲၣ်ထီၣ်လၢ 1960 န့ၣ် နအိၣ်ဖျဲၣ်လၢယလီၢ်ခံဒံး. နဟီၣ်ကဝီၤတမ့ၢ်ဘၣ်, နဟီၣ်ကဝီၤလၢထံထၣ်စွ့လၢ ဘဲကယဲၢ်န့ၣ် က့ၤလီၤအိၣ်လၢၤဘၣ်န့ၣ်. အဃိန့ၣ် သုမၤပံၤပိာ် ပှၤ လၢမုၢ်ထီၣ်တကပၤအံၤ သုမၤပံၤပိာ် သုဟဲထီၣ်လၢၤဘၣ်န့ၣ် သုမၤပံၤပိာ်တၢ်အဆီအါလံ အဲၣ်ဒိးတဲနၤ, မၤတၢ်ကန့ၣ်. အဃိန့ၣ် ယယံၤ နဘူၣ်ချံနဃီၤချံမ့ၢ်တဂ့ၤဘၣ် နကသံ. အဃိန့ၣ် ယအဲၣ်ဒိးတဲနၤယန့ၣ်လီၤ. အဃိန့ၣ်ခဲအံၤန့ၣ် ပဝဲရဲၣ်ပှၤသုးက့ဃု, ပှၤမၤသကိးတၢ်ဒီးပှၤအံၤန့ၣ် သုးက့လွံၢ် သုးက့ဃု သုးက့နွံ သုးက့ ဝဲကၠီဒုန့ၣ် အိၣ်ခဲလၢာ်လီၤ. တမ့ၢ်ထဲအိၣ်ထဲ KNU ဘၣ်. သုးက့ကိးဘ့ၣ်ဒဲးမၤသကိးတၢ်ဒီးပှၤ, ယအဲၣ်ဒိးရှဲပၠးနၤ. ပဟီၣ်ကဝီၤတအိၣ်ဘၣ်, ပဟီၣ်ကဝီၤမ့ၢ်တအိၣ်ဘၣ် သုဟီၣ်ကဝီၤအိၣ်တသ့ဘၣ်နၤ. တဲနၤရှဲရှဲလီၤ. တၢ်တခါအံၤလၢညါတဘျီလၢမုၢ်ဂီၤတဘျီလံ, ယထံၣ်လၢ အဝဲဒၣ်သုးက့ဃုန့ၣ် အိၣ်ဖှိၣ်ဆၢတဲာ်ဝဲဒၣ်လၢ KTLA အိၣ်တသ့ဘၣ် အခိၣ်သၢဖျၢၣ်ကွ့ၢ်မတၤကွ့ၢ်န့ၣ်, အဃိန့ၣ် ဖဲဘၣ်န့ၣ် ယပှံၢ်ထီၣ်ဒၣ်ရဲၣ်လီၤ. အဃိန့ၣ် ပဝဲရဲၣ်အံၤ ပအိၣ်ဖျဲၣ်သုးက့ဃု, ပဝဲရဲၣ်ပအိၣ်ဖျဲၣ်သုးက့ဃု ပဆွေပမျိုးရၢန့ၣ် ပဖံပဖုမတၤရၢန့ၣ် ပှၤသုးက့နွံ, ပှၤလၢပံတခးတီၤစိ, ပှၤလၢအ့စ့, နမၤမ့ၢ်ထံဆးတကဲးဒံး, နမၤယါအံၤ ဖုကစၢၢ်တပျဲနကျဲဘၣ်. အဃိန့ၣ် နကတိၤတမှံဒၣ်, နအံၤနအိၣ်လၢ ဘဲကယဲၢ်လၢဝဲကၠီဒုန့ၣ်ဒီး အဃိန့ၣ် သုလဲၤမၤလိတၢ်လၢဝ့ၢ်တကူၣ်ဒီး သုဖျိထီၣ်ကၠိဖျိထီၣ်ကီၢ်လၢပယီၤကၠိ သုအဲၣ်ဒိးမၤသကိးတၢ်ဒီးပယီၤမးမၤလီၤ. အဃိန့ၣ် ပှၤနာ်သံယဲသိးသုရဲၣ်အံၤ သုမၤမ့ၢ်ထံဆး. အဃိန့ၣ် ကဲ စဲးကနၣ်ဒီး တမှံဒၣ် ပဟီၣ်ကဝီၤမ့ၢ်တအိၣ်ဘၣ်န့ၣ် ဖိသ့ၣ်လံၤသ့ၣ် နပှၤယၤဟီၣ်ကဝီၤအိၣ်သ့ဧါ. န KNU န့ၣ် မ့ၢ်တဲဝဲလၢ KTLA န့ၣ် ဟီၣ်ကဝီၤတအိၣ်ဘၣ်, အပှၤကမျၢၢ်ထံဖိကီၢ်ဖိတအိၣ်ဘၣ်. ဟ့ၣ်ဒီးပဆွေမျိုးအိၣ်ဖျူဝဲ လၢထံလီၢ်ကီၢ်ပူၤ, ခွဲလီၤဆွေမျိုးဒုးဧါ, မ့ၢ်ဘူၣ်, ယအဲၣ်ဒိးတဲ ခွဲလီၤဆွေမျိုး ခွဲလီၤဘူးတံၢ် ဒုးထံၣ်ဧါ, ကဃးဃ့ဧါ. ကဲဒ်လၢအဲကလံးစိၤလံၤလံၤ, ပဆွေပမျိုး ပဖံပဖု ဒုးတၢ်လၢအဲကလံးစိၤတုၤခဲကနံၣ်အံၤ အိၣ်ဒံးဒၣ်တၢ်တနီၤဒံးဒၣ်တၢ်ဒီး ဆွေမျိုး လၢ DKBA ကျါအိၣ်လၢ BGF ကျါအိၣ်လၢ KNU ကျါအိၣ်လၢ KTLA ကျါအိၣ်အိၣ်လီၤဒီး မ့ၢ်ဝဲလဲၣ်နၤနီၤ. အဃိန့ၣ် ယအဲၣ်ဒိးစ့းခီနၤပျးလဲၣ်, နကဃးဃ့ဧါ. ကဲ စဲးကနၣ်ဒီးဖိသ့ၣ်လံၤသ့ၣ် လၢထံချၢကီၢ်ချၢလၢတမ့ၢ်ပှၤထံဖိကီၢ်ဖိဘဲသ့ၣ်တဖၣ်အံၤန့ၣ်ဒုး ပှၤဒ်တကလုာ်န့ၣ် အဝဲအလီၢ်အိၣ်လၢထံဖိကီၢ်ဖိကီၢ်နီၢ်ဂၤဒီးကဆိကမိၣ်ဝဲ တၢ်အံၤမ့ၢ်တၢ်အတီဧါ, တၢ်အံၤမ့ၢ်တၢ်အယီၤအဘျၣ်ဧါန့ၣ် ပကဆိကမိၣ်ထံထံန့ၣ်မ့ၢ်တၢ်ဝဲန့ၣ်. အဃိန့ၣ် ထံဖိကီၢ်ဖိသ့ၣ် ယအဲၣ်ဒိးတဲသုဒ်အံၤလီၤ. ကနၣ်ပှၤတဂၤအံၤအတၢ်ကတိၤန့ၣ် ဒ်သိးတဲဝဲန့ၣ် okay အဝဲန့ၣ်ပာ်ပှၤလၢပှၤထံဂုၤကီၢ်ဂၤလံ, ပာ်ပှၤလၢပှၤထံဂုၤကီၢ်ဂၤလီၤ. ပဝဲရဲၣ်အံၤန့ၣ် ပအိၣ်ဒၣ် 50% 50% လီၤ. ပှၤအိၣ်ဖဲရၢန့ၣ် citizen ဒၣ်လဲာ်န့ၣ် နဆိကမိၣ်လၢ အဝဲ Donald Trump သးသ့ၣ်ပာ်ပနီၣ်လၢ အဝဲ citizen အမ့ၢ်တီဒ်သိးပှၤအဲကလံးဖိ ပှၤ ဝဲကၠီဒုဧါ တပာ်ပနီၣ်ဝဲဘၣ် ပှၤကညီဖိသ့ၣ်နီၤ. ဖု Trump တဲဝဲလၢအကစၢ်ကိးဒဲးလီၤ. အံၣ်စရ့လးတၢ်ဒုး အံၣ်စရ့လးတၢ်ဒုးအံၤန့ၣ်ဒီး အဝဲ ပှၤ ဝဲကၠီဒုတဒူၣ်အံၤန့ၣ် ပှၤဟါမၢ်တဒူၣ်အံၤန့ၣ် အဝဲသ့ၣ်ဝဲဒၣ်ပှၤသ့ၣ်တဖၣ်န့ၣ် ပှၤ Muslim တရၢန့ၣ် ထံၣ်ဝဲဒၣ်လၢ အဝဲအံၣ်စရ့လးန့ၣ် မၤနၢၤ မၤသံမၤဝီအသ့ၣ်ဝဲ Muslim န့ၣ် အဝဲသ့ၣ်ထီဒါတၢ်န့ၣ် စးဒးပၠးလၢ ဘျီၣ်ဒိၣ်ပူၤမတၤပူၤအဃိန့ၣ် ခဲအံၤန့ၣ် ဖု Trump တဲဝဲရှဲရှဲလီၤဒီး သးမ့ၢ်န့ၢ်ဒီး ကီၢ်ခိၣ်တဆၢဒီးန့ၣ် သးကဆှၢက့ၤပှၤတရၢအံၤ ကိးမုၢ်နံၤဒဲး ပှၤ refugee ရၢအံၤ အဃိန့ၣ် ပှၤတပာ်ပနီၣ်ဘၣ်ဘၣ်. အဃိန့ၣ် နမ့ၢ်ကတိၤထီၣ်တၢ်ယါယဲၢ် နကတိၤတၢ်လီၤမ့ၢ်အီၤလဲၣ်လီၤနၤ နကတိၤတၢ်လီၤမ့ၢ်အီၤလဲၣ် နကွၢ်ကၢ်သိးဒီးပယီၤလၢညါဖဲဝဲကၠီဒုန့ၣ် မတၤလဲၣ် ပြည်ပအားကိုးပစေရုံးဧါ မတၤလဲၣ် အဝဲကၠီဒုတၢ်တရၢန့ၣ် အခဲအံၤနလဲၤမၤဒီး နကမၤတၢ် ပြည်ပအားကိုးပစေရုံး တၢ်တရၢန့ၣ် မၤကွၢ်ဒီး ဒီးနခးဝ့ၤဝ့ၤန့ၣ် ကဝ့ၤဒိၣ်ထီၣ်ဒၣ်ဝဲ. အဃိန့ၣ် ပကစဲးကနၣ်ဒီးဆူညါကၠီဖိလံၤ တၢ်လၢယအဲၣ်ဒိးဟ့ၣ်ကူၣ်န့ၣ်လီၤ. လၢန့ၣ်အမဲာ်ညါ တၢ်လၢပဒိၣ်တဖုန့ၣ် ကဘၣ်အိၣ်ဝဲဒီး အနီၢ်ကစၢ်တၢ်သူၣ်ထီၣ်ဆီလီၤအက့ၢ်အဂီၤလၢလၢပှဲၤပှဲၤ, အဝဲၤကျိၤဝဲၤဒ့, တၢ်ပၢတၢ်ပြးဟီၣ်ကဝီၤ, ထံဖိကီၢ်ဖိကမျၢၢ်အမဲာ်ညါ, သုးမုၢ်သံၣ်ဘိလၢ ခိၣ်ဒီသဒၢတၢ်ဒီး ထီဒုၣ်ထီဒါတၢ်သ့ၣ်တဖၣ်အသိး, ပှၤပၢဆှၢတၢ်ထံကီၢ်ခိၣ်နၢ်ဒီးကီၢ်ခိၣ်သ့ၣ်တဖၣ်သနာ်က့, ကဘၣ်မ့ၢ်ဝဲပှၤလၢအိၣ်ဆိးလၢကမျၢၢ်ထံဖိကီၢ်ဖိတဖၣ်အကျါဒီး ကဘၣ်အိၣ်ဝဲဒီးတၢ်စံၣ်ညီၣ်ပီတ့သ့ၣ်တဖၣ်ခဲလၢာ်ခဲဆ့အဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး, တၢ်ရၤလီၤဝဲဒၣ်ပှၤသူၣ်ထီၣ်ကီၢ်သူလ့ၤပဒိၣ်ပပှၢ်ခိၣ်နၢ်လၢ အပၣ်ဃုာ်ပၣ်ဂီၢ်တဖၣ်အံၤ, အါတက့ၢ်တမ့ၢ်ပှၤလၢအအိၣ်လၢထံလီၢ်ကီၢ်ပူၤဘၣ်အဃိ, ဘၣ်ဃးဒီးတၢ်သူၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်ဝဲတၢ်မံမီၢ်ပျီၢ်သီလၢမုၢ်ဆါခီလၢ အဂ့ၢ်အကျိၤတအိၣ်နီတမံၤဘၣ်အဂ့ၢ် အဝဲစံးစ့ၢ်ကီးဝဲဒ်အံၤန့ၣ်လီၤ. ဒီးပကွၢ်ကဒါက့ၤ တၢ်ရၤလီၤဝဲဒၣ်လၢပဒိၣ်တဖုအံၤအမံၤအသၣ်စရီသ့ၣ်တဖၣ် ခဲလၢာ်ပှၤသ့ၣ်တဖၣ်အါဒံအါဂၤန့ၣ် တအိၣ်ဝဲဒၣ်လၢထံလီၢ်ကီၢ်ပူၤဘၣ်, အိၣ်ဝဲဒၣ်လၢထံဂၤကီၢ်ဂၤလၢတခီဘီမုၢ်အပူၤ, ဒီးတမ့ၢ်ပှၤထံဖိကီၢ်ဖိဖဲအံၤဒီး ဟဲကဲခိၣ်ကဲနၢ်ဖဲထံ တီဒံကိၣ်နီၢ်ဘၣ်ဒိဒၣ်, အဃိန့ၣ် KTLA ပဒိၣ်ပှၢ်သ့ၣ်ဧၢ, အဝဲကွဲန့ၢ်က့ၤကၠီတီနံကလၤတကဲးနီၤ, အဃိန့ၣ် ယအဲၣ်ဒိးတဲသုဒ်အံၤလီၤ. အဃိန့ၣ် တဲဝဲလၢတၢ်မံမီၢ်လၢမုၢ်ဆါခီလၢအမိၢ်လံၤမိၢ်ပှၢ်တအိၣ်ဘၣ်, လၢအဝဲန့ၣ် ဖုးသံပျီၢ်လီၤတဲာ်လၢကဒ့ၣ်ခိၣ်ဧါ လၢခးခိၣ်ဧါ, ဆ့ၣ်နီၤဖုးလီၤတဲာ်လၢခးခိၣ်, အဃိန့ၣ်တဲတမှံနီၣ်က့ၤဒၣ်ဒ်န့ၣ် အဃိန့ၣ်လီၤနံၤယံၤလီၤ. အဃိန့ၣ် ဒ်သိးယတဲမုၢ်ကၢၢ်န့ၣ်လီၤ. အဝဲသ့ၣ်န့ၣ် မ့ၢ်တပာ်ပနီၣ်ပှၤလၢ ပအိၣ်လၢထံချၢကီၢ်ချၢနီၤ, ပဝဲရဲၣ်တမ့ၢ်ပှၤအဲကလံးဖိဘၣ်, တမ့ၢ်ပှၤယူရိးဖိဘၣ်, တမ့ၢ်ပှၤ USA ဖိဘၣ်, အဃိန့ၣ် ပဝဲရဲၣ်ပှၤကညီ 100% ပှဲၤပှဲၤလီၤသွံၣ်, ပှၤလၢအမၤသကိးတၢ်ဒီးယၤကဲထီၣ်ပဒိၣ်သ့ၣ်တဖၣ်န့ၣ် 100% ပှဲၤပှဲၤလီၤ. သရၣ်ဆၣ်ဂ့ၤဖိလၢကျါ သုးခိၣ်ဆၣ်ဂ့ၤဖိလၢကျါမးန့ၣ် အဖံအဖုပှၤကညီ, ယအဲၣ်ဒိးတဲသု, အဲၣ်ဒိးရှဲပၠးက့ၤသု, အဖံဖုပှၤကညီ, လၢခံန့ၣ် ကဲအီၤကးပြါန့ၣ် တဆီတဆီတဆီန့ၣ်, အဝဲန့ၣ် လၢပျ့ၣ်တၢ်စိၤန့ၣ် ကးပြါက့ၤတဆီတဆီန့ၣ်ဒီး, အဃိန့ၣ် သုဘၣ်သ့ၣ်ညါ, ယအဲၣ်ဒိးတဲဒ်န့ၣ်လီၤ. နကွၢ်အဝဲအညၣ်ဝါဘၣ်ဆၣ်သနာ်က့န့ၣ်, နအိၣ်လၢကီၢ်ဝဲအံၤ နကွၢ်ပဝဲနာ်က့ ပညၣ်ဝါယံၤလီၤသုထံၣ်ဧါ. ဖဲအိၣ်လၢကီၢ်ဝဲ ပညၣ်ဝါထီၣ်ယံၤလီၤ. အဝဲသ့ၣ်ဂီၢ်အိၣ်ဖျဲၣ်လၢ အနီၢ်ဆံးခါဒီး, အိၣ်ဝဲလၢအနီၢ်ဆံးခါဒီး ညၣ်ဝါဝဲသ့, အဃိန့ၣ် လၢပူၤဝဲ အနံၣ် 60 70 ဆၢကတီၢ်န့ၣ်, အဃိန့ၣ် ပှၤကလုာ်ဂၤတမ့ၢ်နီတဂၤဘၣ်. ပဆီလီၤပသး, ပဆီလီၤပခိၣ်ပနၢ်, ပဆီလီၤ ပသုးမုၢ်သံၣ်ဘိသုးခိၣ်သုးနၢ်, ပဆီလီၤ ပဒိၣ်ပပှၢ်မတၤ, အိၣ်ဒီးပက့ၢ်ပဂီၤလီၤတံၢ်လီၤဆဲး ဝဲၤကျိၤခဲလၢာ် အဘိ 10 ဘျဲၣ် ပဆီလီၤဂၤနီၤ. သနာ်က့န့ၣ် ပကဆီလီၤက့ၤဝဲၤဒ့သ့ၣ်တဖၣ်အံၤန့ၣ် ပခိးကွၢ်ဝဲတၢ်ဆၢကတီၢ်, ယအဲၣ်ဒိးတဲဒ်လီၤ. တချုးပဆီလီၤဒံးဆၢကတီၢ်နီၤ, ယအဲၣ်ဒိးတဲနၤကၠီတီနံၤ, တချုးပဆီလီၤဒံးဆၢကတီၢ်န့ၣ် ပကွၢ်လီၤသုဝဲသုကလဲၤလၢ Federal Union ဖဲ Federal Union ပခိးကွၢ်တၢ်အိၣ်သး, သုတမၤဘၣ်, သုတမၤဘၣ်, တမၤဘၣ်, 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 သုတတူၢ်လိာ်မုာ်ဘၣ်ယဘၣ်. သုထုးထီၣ်ဝဲလံာ်လၢ KTLA န့ၣ် ပလ့ၤတက့ၤလ့ၤတက့ၤ ပမၤသကိးတၢ်ဒီးအဝဲသ့ၣ်တသ့ဘၣ်. တၢ်ထံၣ်တၢ်မညိၣ်ကွၢ်စိတလီၤပျီၤဘၣ်. ကျဲတဒ်သိးဘၣ်. ခီဖျိလၢသုထုးထီၣ်လံာ်ဝဲန့ၣ်န့ၣ် KTLA န့ၣ် ဘၣ်ဂဲၤဆၢထၢၣ်က့ၤလၢအကစၢ်ခီၣ်, KTLA န့ၣ် ဘၣ်ဒီတဒၢလီၤက့ၤသး. မ့တမ့ၢ်ဘၣ်န့ၣ် ပကလဲၤတၢ်ထဲသုးတဖုလီၤန့ၣ် ထံဂုၤကီၢ်ဂၤန့ၣ် ကဆိကမိၣ်ဆံးဝဲဒီး ကပာ်ဝဲလၢ terrorist သုကူၣ်ဘၣ်န့ၣ် အကဆီကဆိး, အဃိန့ၣ် သုတဟ့ၣ်ပှၤတၢ်ခွဲးတၢ်ယာ်ယဲဘၣ်, သုတပျဲယဲဘၣ်, သုမၤသကိးတၢ်န့ၣ် သုတဲလၢ သုကီၢ်သူလ့ၤ, ယအဲၣ်ဒိးတဲနၤယဲလီၤ, ကီၢ်သူလ့ၤန့ၣ်ကီၢ်လီၤ, တမ့ၢ် state ဘၣ်. ကၠီတီနံၤ, အဃိန့ၣ် သုမ့ၢ်သ့လံာ်သ့လဲၢ်န့ၣ် မ်သုကကွၢ်ထံက့ၤတၢ်သ့ၣ်တဖၣ်န့ၣ် ခီဖျိလၢသုသ့လံာ်သ့လဲၢ်သနာ်က့န့ၣ် သုလံာ်န့ၣ် အဖျၢၣ်တပှဲၤဘၣ်. ခီဖျိလၢအဖျၢၣ်တပှဲၤဘၣ်အဃိန့ၣ် သုကမၤလိဘၣ်ဝဲဒ်လဲၣ်န့ၣ် သုမၤလိဘၣ်လၢကီၢ်န့ၣ် သုက့ၤကဲထီၣ်က့ၤလၢ အဝဲ ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ကီၢ် ကီၢ်မိၢ်ပှၢ်န့ၣ် ခံမံၤတမံၤဒီးခဲအံၤ ကီၢ်သူလ့ၤ သုဒုးကဲထီၣ်က့ၤလၢကီၢ်သူလ့ၤ unit ကီၢ်သူလ့ၤ state အဃိန့ၣ် ဒ်သိးဒီးသုရဲၣ်သုကျဲၤန့ၣ် ပရဲၣ်ပကျဲၤအါန့ၢ်ဒံးသုဒံး ယမ့ၢ်တဲသုလိၤလိၤန့ၣ် ခဲအံၤန့ၣ် AA အဝဲ ကၢ်သိးဒီးကခ့ၣ်မတၤ ကရံၣ်နံၤမတၤ ပဖီၣ်ဖှိၣ်လိာ်သးလီၤ. အဃိန့ၣ် ပှၤသ့ၣ်တဖၣ်န့ၣ် ပဝဲဒၣ်ပလီၢ်ကီဝဲဒၣ် ပတၢ်သူၣ်ထီၣ်ဆီလီၤသး ကီၢ် တဂၤလၢကီၢ် တမ့ၢ်ကီၢ်စဲၣ်ဘၣ်. တဂၤလၢကီၢ် မ့ၢ်ဝံၤမး, မ့ၢ်ဝံၤမး တုၤလၢတၢ်ခွဲးလီၤဆီလီၤမ့ၢ်ဝံၤန့ၣ် ပမ့ၢ်ဘၣ်လဲၤက့ၤလၢကီၢ်စဲၣ်န့ၣ် okay, ပကလဲၤက့ၤလၢကီၢ်စဲၣ်ဧါ, ပကီၢ်အံၤန့ၣ် ပမၤဒ်န့ၣ် တၢ်လဲၤထီၣ်လဲၤထီအိၣ်တအိၣ်, တၢ်လဲၤထီၣ်လဲၤထီမ့ၢ်အိၣ်ဃီန့ၣ် ပကလဲၤလၢတဂၤလၢကီၢ်စဲၣ်, ဖဲမးန့ၣ် ကအိၣ်ဝဲဒီးတၢ်ဖံးသကိးမၤသကိးလံာ်ဃံးဃာ်, လံာ်ခီကီၢ်, တဂၤခီလိာ်သးလၢကီၢ် တဂၤခီလိာ်သးလၢကီၢ်, မ့ၢ်တဘၣ်ဂီၢ်ဘၣ်အီၤန့ၣ် အဒိလၢကီၢ်လၢအဖှီၣ်တဘ့ၣ်ဒီး အဒိမ့ၢ်ဆါန့ၢ်က့ၤယၤဒီး ယကပှ့ၤက့ၤ, အဒိ ကရံၣ်နံၤဆါန့ၢ်က့ၤယၤ ယကပှ့ၤ, အဝဲဒၣ် ကလုာ်ဒူၣ်တဒူၣ်ဂ့ၤတဒူၣ်ဂ့ၤ, United States ယကတဲပျးနီၤ ကၠီသီနံၤ, အဝဲသ့ၣ်မၤဝဲဒ်န့ၣ်လီၤ. သူၣ်ထီၣ်ကီၢ်ခါန့ၣ် state ဘ့ၣ် 10 ဘျဲၣ်လီၤ. လၢခံက့ၤန့ၣ် state အိၣ်ဘ့ၣ် 50 ပှ့ၤန့ၢ်က့ၤဝဲအိၣ်တနီၤ, ဒုးန့ၢ်ဝဲတမ့ၢ်ဘၣ်. ဖဲသူၣ်ထီၣ်ဝဲခါန့ၣ် state ဘ့ၣ် 10 ဘျဲၣ်လီၤ. အဃိန့ၣ် နတကျၢၤသံဘၣ်လၢနစိၤဆးတၢ်လၢတဘၣ်ဘၣ်ကျဲဘၣ်န့ၣ် ဖုကစၢၢ်ကတူၢ်နၤဘၣ်. ပဝဲရဲၣ်အံၤ ပအိၣ်လၢ ကီၢ်ပူၤခါ ပတကျၢၤဘၣ်. လီၤဂာ်ကၢ်သိးလၢပအိၣ်လၢကမျၢၢ်ပူၤလီၤ. ပှၤထဲဂၤပှၤဘျီ မၤကၢ်န့ၣ်ဒီး ပဘၣ်မၤကၢ်န့ၣ်လဲၣ်, အီၣ်ကၢ်အံၤဒီး ပဘၣ်အီၣ်ကၢ်အံၤလီၤ. တုၤလၢပဟဲလၢကီၢ်ချၢန့ၣ် ယကတဲနၤရှဲရှဲလီၤ. ပဖုးထီၣ်လၢကမျၢၢ်ခိၣ်ဒူလံ. ပဖုးထီၣ်လၢကမျၢၢ်ခိၣ်ဒူမ့ၢ်ကွၢ်တၢ်ဖျါဝးဝးလီၤ. ယအဲၣ်ဒိးတဲနၤ, အဝဲန့ၣ် ထံရူၢ်ကီၢ်သဲးလၢအတၢ်လဲၤကျဲလၢနကဘၣ်ဒါလီၤန့ၣ်, သုတဘၣ်ဒါလီၤလၢတၢ်လံၣ်တၢ်လီတၢ်ကဘျံးကဘျၣ်ဒီး တၢ်အီၣ်လီၤဘၢခိၣ်ဖီလာ်ဆီ, တၢ်သူၣ်ထီၣ်ဝဲဒၣ် အဝဲဒၣ်ဃဲသဲယိာ် casino ယိာ်, ဒီးတၢ်ဖံးသကိးမၤသကိးတၢ်လၢမီၢ်စိရိၤဝဲန့ၣ် လ့ၤတက့ၤသုတဘၣ်မၤဘၣ်န့ၣ်, ထီဘိန့ၣ်ပတဲလီၤ. ခဲအံၤသုမ့ၢ်တဲနာ်က့လၢ သုကဒုးအိၣ်ထီၣ် federal union ဝဲ, ပယီၤပဒိၣ်မ့ၢ်ပျိာ်န့ၣ် ပကဘၣ်ပၢတၢ်, မတဂၤကဒုးပၢနၤလဲၣ်. ဆိကမိၣ်မ့ၢ်ထံ, နကဘၣ်က့ၤဒုးက့ၤတၢ်န့ၣ် အပတီၢ်ပှဲၤပတီၢ်လဲၣ် မ့ၢ်နသ့ၣ်ညါယၤ, နကလဲၤလၢ federal န့ၣ် အိၣ်ဒၣ်လၢနကဘၣ်ဆါဟ့ၣ်လီၤက့ၤ နကီၢ်စဲၣ်လၢပှၤစုပူၤလီၤ. ပှၤဝဲပှၤတတူၢ်ရှူနၤဘၣ်. နထိမျၢ်နဲၣ်မတၤရၢန့ၣ် တတူၢ်ရှူနၤဘၣ်ဒ်နီၤ. အဝဲကၠီဒုတကၢ်သိးဒီး ကယါမတၤရၢန့ၣ် ဆီလီၤအသးလံနီၤ. ကရ့ၣ်နံၤန့ၣ် ဆီလီၤအသး တၢ်စံၣ်ညီၣ်ပၢလီၤသး. ထိမျၢ်နဲၣ်မတၤရၢဆီလီၤသး တၢ်စံၣ်ညီၣ်ပၢလီၤသး နလဲၤမၤဟူးအီၤတန့ၢ်ဘၣ်. ဝံၤဒီးဝးမတၤရၢန့ၣ်နီၤ. အဃိန့ၣ် ပှၤဝဲဒၣ်န့ၣ် ပှၤဆီလီၤပှၤသး. ခဲအံၤန့ၣ် ပှၤကမီကမၣ်ကမီကမၣ်န့ၣ် အိၣ်ဝဲဒၣ်သုသုဝဲသ့ၣ်တဒူၣ်အံၤလီၤ. သုဝဲသ့ၣ်တဒူၣ်န့ၣ် ကမီကမၣ်လီၤ ဒီးယိၤဒိၣ်တဒူၣ်လီၤ. အဃိန့ၣ် သုတကျၢၤဘၣ်အဃိန့ၣ် ခဲမုၢ်ကီၢ်န့ၣ် သုကီၢ်ကလီၤမၢ်. အဃိန့ၣ် ခီဖျိလၢပထံၣ်လၢ သုမ့ၢ်မၤတၢ်ဒ်အံၤန့ၣ် ကီၢ်ဝဲန့ၣ် ကလဲၤလၢပှၤစုပူၤန့ၣ် ပထံၣ်လံ, ပကဘၣ်ကဲကုၢ်လီၤစိၤဖိလီၤစိၤလံန့ၣ်. အဃိန့ၣ် ဖိသ့ၣ်လံၤသ့ၣ် ယပှၤကလုာ်ပှၤကညီဖိသ့ၣ် လၢဟီၣ်ခိၣ်ချၢချံဒီတဘ့ၣ်ညါ ယ debate ဝဲဒၣ် ကၠီတီနံတခါအံၤန့ၣ် သုကပဲာ်ထံနီၤဖး ဖုကစၢၢ်တၢ်ကတိၤဒီး အဝဲဒၣ်ကၠီတီနံတၢ်ကတိၤန့ၣ် ပဲာ်ထံနီၤဖးက့ၤ. ယတတဲသုဘၣ်ဟဲလၢ KTLA ယတမၢသုက့ၤဘၣ် လဲၤလၢ KNLA KNU ကွၢ်လၢသုတၢ်ဆၢတဲာ် ကျဲအိၣ်ဖဲလဲၣ်, တဒီကၠိအကျၣ်ဒီးတဒီကၠိ လၢအကျၢၤလၢအဂ့ၤန့ၣ် သုကပဲာ်ထံနီၤဖးက့ၤယါန့ၣ်တၢ်လီၤ. သုမ့ၢ်လဲၤလၢတဒီကၠိကျၣ်ဒီးသုလဲၤသ့လီၤ. သုမ့ၢ်လဲၤလၢတဒီကၠိကျၢၤဒီး သုလဲၤသ့လီၤ. သုမ့ၢ်လဲၤလၢတဒီကၠိကျၢၤဒုဒီး မုၢ်တနံၤဒုဒီး သုဟံၣ်ပူၤဃီပူၤသူဝဲဒီး သုမ့ၢ်လဲၤလၢတဒီကၠိကျၣ်ဒီး အိၣ်သုဟံၣ်ကလီၤပှီၤန့ၣ်, သုဟံၣ်ကလီၤပှီၤဘျီဒီး အိၣ်နဘၣ်ကဲကုၢ် နကဘၣ်လဲၤဃ့မၤတၢ်မၤလၢပှၤအိၣ်ဒီး နကဘၣ်ဃ့အီၣ်တၢ်လၢပှၤအိၣ်လၢန့ၣ်တမီလၢတမီဒီး ပှၤမ့ၢ်ထူၣ်ပှဲၤဒီးနမဲာ်တကျီဝဲဒီး နဘၣ်ဒိးလီၤဝဲန့ၣ်. အဃိန့ၣ် ယအဲၣ်ဒိးတဲတၢ်ဝဲန့ၣ်လီၤ. ပကဆဲးကနၣ်ဒီးဆူညါဆီ ကီၢ်ခိၣ်မ့ၢ်ကတူၢ်လိာ်အီၤဧါ တၢ်ဝဲ အဝဲမ့ၢ်ဝဲဒၣ်တၢ်သ့ၣ်တဖၣ်လၢပကြၢးဆိကမိၣ်ဒိၣ်မးအီၤနီၤ. တၢ်ဝဲအံၤမ့ၢ်ဝဲဒၣ် တၢ်တခါလၢအတကဲထီၣ်တၢ်နီတမံၤလၢမ့ၢ်ဒၣ်တၢ်မံမီၢ်ပျီၢ်ဖီတၢ်လၢမုၢ်ဆါခီ လၢအတအိၣ်ဒီးအဂ့ၢ်အကျိၤနီတမံၤလၢခံကတၢၢ်န့ၣ် မ့ၢ်ဒၣ်တၢ်တခါလၢပၢၢ်ထီၣ်ခဲအံၤဒီးအိၣ်တစိၢ်ဖိဒီးကလီၤမၢ်ကွံာ်ဝဲဒၣ်န့ၣ် မ့ၢ်ဒၣ်တၢ်လၢယထံၣ်တခါန့ၣ်လီၤ. Okay, နမ့ၢ်ထံၣ်လၢ ကမျၢၢ်ထံဖိကီၢ်ဖိတထီၣ်ခးဝဲဘၣ်, ကမျၢၢ်ထံဖိကီၢ်ဖိပိာ်ပခံတဘူၣ်ဘၣ်န့ၣ်, ပိာ်ပခံဒုတဘူၣ်ဘၣ်ဒု ကအိၣ်ဒၣ်ယဲတနီၤနီၤ, ကအိၣ်ဒၣ်ယဲပူၤဂၤပူၤဂၤ. အဃိန့ၣ် ယအဲၣ်ဒိးတဲနၤကန့ၣ်ကလီၤ. အဃိန့ၣ် ယအဲၣ်ဒိးဟ့ၣ်နၤအဘိၣ်ကတၢၢ်, ယအဲၣ်ဒိးဟ့ၣ်နၤအဘိၣ်ကတၢၢ်နကွၢ်, အခဲအံၤန့ၣ် နပဒိၣ်ကၠီအဲၣ်နၤ ကိးပသူထီၣ် ကၢ်သိးနကိးပသူအံၤ ဟဲက့ၤ ဟဲက့ၤ အၢၣ်လီၤက့ၤသုသးဒီးပှၤဟဲက့ၤဝဲကၠီဒု, အခီပညီန့ၣ် ပှၤလၢ KTLA အဆီၣ်ထွဲ KTLA အမၤသကိးတၢ်ဒီး KTLA ရၢန့ၣ် တဘၣ်ဝဲသးဘၣ်, ကမျၢၢ်ထံဖိကီၢ်ဖိဒီးတဘၣ်ဝဲသးဘၣ်. ဖီၣ်ဝဲတီၢ်ဝဲဒဲဝဲမဲာ် မၤဒၢၣ်ဝဲမဲာ်လီၤဆူနါလီၤဆူ မဲာ်ညိးနါညိး အိၣ်ဒီဒူၣ်နီၤ သုးက့လွံၢ်န့ၣ်, ဖဲပီကျိဟီၣ်ကဝီၤန့ၣ် အဃိန့ၣ် ယသံကွၢ်လီၤယပှၤဖိသၣ်တလီၢ်လီၤလီၤ လၢဘၣ်န့ၣ်နီၤ. အဃိန့ၣ် ဘိလၢသုပှၤဟးဒိးတံၢ်ဂၤ သုးရ့ၣ် 12 ဟးဒိးတံၢ်ဂၤ, သုးရ့ၣ် 12 ဟီၣ်ကဝီၤဃီတၢ်, သုးခိၣ်အဲၣ်ခွံဟိးဂဲၤဖဲန့ၣ် ဒီးဒွဲၣ်ပကွံာ်ပၠး အဝဲသ့ၣ် company ဖဲန့ၣ်တဖျၢၣ်န့ၣ်, အဃိန့ၣ် အသ့ၣ်ဝဲန့ၣ်ဂဲၤပျုၢ်, ပာ်ဖှိၣ်လိာ်သးပှၤကညီကအိၣ် 100 ဘျဲၣ်ဘျဲၣ်န့ၣ် သုးရ့ၣ်သၢရ့ၣ်န့ၣ်ဒီးဂဲၤပျုၢ်ဝဲလဲၤကူၣ်လီၤ. မၤပာ်စၢၤ, တၢ်ဒိးန့ၣ်ဘီၣ်လီၤ ယကတဲသု တၢ်လၣ်န့ၣ်ပှၤ, အဃိန့ၣ် သုမၤမ့ၢ်ထံဆး, သုမၤမ့ၢ်ထံဆးအီၤဒုး, အဝဲန့ၣ်ဒုး သုဘၣ်ပှၢ်တဃဲး. အဃိန့ၣ် သုမ့ၢ်သ့ၣ်ညါလီၤသးလၢပှၤကညီဖိန့ၣ်, ယအဲၣ်ဒိးဟ့ၣ်သုလံာ်စီဆှံမိၢ်ပှၢ်တဆၢလၢ သုမ့ၢ်ခရံာ်ဖိ, သုမ့ၢ်ဒိးကိးလီၤသးလၢခရံာ်ဖိန့ၣ်, သ့ၣ်နီၣ်ထီၣ် ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အဲၣ်တၢ်မ့ၢ်တၢ်တီ, အဲၣ်တၢ်တီတၢ်လိၤ. သုမ့ၢ်တအဲၣ်တၢ်မ့ၢ်တၢ်တီ, သုမ့ၢ်တအဲၣ်တၢ်တီတၢ်လိၤဘၣ်န့ၣ်, လီၤတဲာ်ဒီးသုကလီၤတဲာ်ဝံၤလီၤ. သံဒီးသုကသံလီၤ. အဃိန့ၣ် ယအဲၣ်ဒိးတဲနၤဒ်န့ၣ်လီၤ. Okay, စဲးကနၣ်ဒီး တကးဒံးဘၣ် လၢ လၢတၢ်ကသူၣ်ထီၣ်ဝဲကီၢ်စၢဖှိၣ်အမ့ၢ်အတီဒီး ကီၢ်သူလ့ၤ Federal Unit ကီၢ်စဲၣ်အဂီၢ် KNU အိၣ်ဝဲဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအသိး ဂုာ်ကျဲးစၢးဝဲအဖၢမုၢ်အဃိ သူၣ်စၢ်သးဘီၣ်လၢတသ့ၣ်ညါနၢ်ပၢၢ်ဒီး လဲၤမၤသကိးကမၣ်တၢ်လၢ KTLA တၢ်ကရၢကရိဖီလာ်တဖၣ် ကပဲာ်ထံနီၤဖးက့ၤတၢ်ဒီး ဟဲက့ၤအိၣ်က့ၤလၢ KNU တၢ်နဲၣ်ကျဲဖီလာ် လၢအဆိအချ့အဂ့ၢ် အဝဲဆီၣ်တခူထီၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်ဒ်သိးတၢ်ကဟံးထီၣ်ဖီၣ်ထီၣ်ဝဲ ထံဖိကီၢ်ဖိကမျၢၢ်တဖၣ်ဂ့ၢ်ဝီအသိး ခီဖျိထံဖိကီၢ်ဖိကမျၢၢ်လၢအအိၣ်လၢ ကီၢ်ပူၤကီၢ်ချၢတဖၣ်အတၢ်ဆီၣ်တခူထီၣ်အဃိ တဘၣ်တံၢ်ဆံၣ်ကညီခိၣ်နၢ်လၢအအဲၣ်တၢ်တီတၢ်လိၤတဖၣ် ဒုးအိၣ်ထီၣ်ဝဲဒၣ်ဒီး တၢ်သူၣ်ထီၣ်ကီၢ်သူလ့ၤပဒိၣ်အံၤ တမ့ၢ်တၢ်ထုးဖးသးဘၣ်ဒီး တမ့ၢ်စ့ၢ်ကီးဝဲဒၣ် တၢ်ထီဒါဝဲတၢ်သူၣ်ထီၣ် Federal ထံကီၢ်ဘၣ်အဂ့ၢ် ကီၢ်သူလ့ၤပဒိၣ်အကီၢ်ခိၣ်ကျၢၢ် စီၤနၢၤဒါဘိၣ်မၠးစံးတ့ၢ်ဝဲဖဲ တလါအံၤလါ November 16 သီန့ၣ်န့ၣ်လီၤ. Okay နီၤ, အဃိန့ၣ် ကတၢၢ်လံနီၤ, အဃိန့ၣ် ပှၤတဂၤအံၤန့ၣ် ယအဲၣ်ဒိးတဲထွဲက့ၤအသ့ၣ်ဝဲတၢ်ရဲၣ်တၢ်ကျဲၤန့ၣ် ဒ်အံၤလီၤ. လီၤဂာ်ဒ်သိးဒီး ပဒုးအိၣ်ထီၣ်တၢ်တဆီဒီးတဆီန့ၣ် အဝဲသ့ၣ်န့ၣ် လီၤဂာ်ဒ်သိးဒီးပှၤဖုးသံပျီၢ်ဂီၤ အဝဲပှၤလီၤတဲာ် ယကတဲယသုပှၤတဲတၢ်လၢပျၢၤအဒိလၢညါတခါ အဝဲဒၣ် ကိးဝဲဒၣ် မတၤလဲၣ် အဝဲဖိၣ်ဃဲဖိတဂၤန့ၣ် ယသးပ့ၤနီၣ်က့ၤအမံၤနီၤ, အဃိန့ၣ် အဝဲန့ၣ်ဘၣ်ဃးလၢ ပှၤတဲတၢ်လၢပျၢၤန့ၣ် က့ၤဘၣ်ဃးလၢ ဝ့ၢ်ပကၣ်, ဘၣ်ဃးလၢဝ့ၢ်ပကၣ်ကၠီမီၢ်ပှဲၤအဂ့ၢ်, ဖဲလီၢ်ခံကတၢၢ်က့ၤန့ၣ် အဝဲ ကၠီမီၢ်ပှဲၤန့ၢ်ဝဲအမါဒီးရခၢၣ်မုၣ်ဖဲပၢတၢ်ဖဲ ဝ့ၢ်ပကၣ်ဆၢကတီၢ်န့ၣ်နီၤ, အဝဲန့ၣ် ပကၣ် ပကၣ်နီၤ, ဝ့ၢ်ပကၣ်န့ၣ် ဝ့ၢ်ပကၣ် ဝ့ၢ်ပကၣ်န့ၣ် အဝဲလဲၤမၤလိတၢ်လၢ India န့ၣ် ဟဲက့ၤလီၤန့ၣ် ခီဖျိလၢ ပှၤတရၢန့ၣ် မၤသံမၤဝီလိာ်သးဆူၣ်မး အဃိန့ၣ် ပပှၤကညီကိးဝဲဒၣ်ပှၤရခၢၣ်ဖိန့ၣ်လၢ ကလီၤနီၤ, ကလီၤ, ကလီၤန့ၣ် အဝဲသ့ၣ်မၤဝဲဒၣ်အဘီန့ၣ် အိၣ်ဒီးတက့ၢ်, တုၤလၢဆဲးဝဲကၠီကလၤန့ၣ် ထုးဝဲတန့ၢ်လၢၤဘၣ်. န့ၣ် ဘၣ်ဖိးတလၢမးဘၣ်ထုးကဒါဂၢၤလီၤ. အဃိန့ၣ် ဖဲဘၣ်န့ၣ်န့ၣ် ကၠီမီၢ်ပှဲၤန့ၣ် ဟဲက့ၤပၢတၢ်ဖဲန့ၣ် အဝဲမၤနၢၤဝဲဒၣ် အဝဲ လူစိဖဲဘၣ်န့ၣ်နီၤ အခီပညီန့ၣ် ပှၤရခၢၣ်ဖိဖဲဘၣ်န့ၣ် ကိးဝဲဒၣ်လၢကလီၤ လၢအအဲၣ်ခူသူၣ်လိာ်သးဒီးနီၢ်ပၤမုၣ်ဒီး ပှၤထီၣ်စီၤပၤတကျၢၤနီတဂၤ အဃိန့ၣ် စီၤပၤ နီၢ်ပၤမုၣ်န့ၣ် တုၤလၢန့ၢ်လီၤက့ၤသးဒီး စီၤပၤကၠီမီၢ်ပှဲၤန့ၣ် အဝဲဘုၣ်န့ၢ်ဝဲတၢ်တမၣ်ဖိတဘိ တုၤလၢအတၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်န့ၣ် ဒီးအတၢ်ဒိၣ်တလၢလံဘျီန့ၣ် အတၢ်အီၣ်ဆၣ်တဘျဲလၢၤဘၣ် ဒုးအီၣ်ကျီၢ်တဒုအီၤတဘျဲဘၣ် ခံဒုအီၤတဘျဲဘၣ်အဃိန့ၣ် ယယံၤန့ၣ် ကွၢ်ထီၣ်အမိၢ်မဲာ်န့ၣ် ယကအီၣ်ဝဲနၤလီၤ. နမ့ၢ်အီၣ်ဝဲအီၤဒီး အမိၢ်န့ၣ်ထံးထးလိာ်သးလၢ ဝဲစးဒုန့ၣ် အဃိန့ၣ် ကၠီမီၢ်ပှဲၤန့ၣ် သ့ၣ်ညါဝဲဒၣ်လၢအမိၢ်န့ၣ် အမါန့ၣ်ဒုး အဖိခွါတမၣ်န့ၣ် အီၣ်ဂ့ၤလံ အဝဲလဲၤလီၤဒီး လဲၤလီၤဘျီဒီး အီၣ်ဃုာ်ဒီးယၤ တဲဝဲ နအီၣ်နမိၢ်လံ နဘၣ်အီၣ်ဃုာ်ဒီးယၤလီၤ. အဃိန့ၣ် ဒီးတမၣ်အီၤဒီး အဝဲ စီၤပၤကၠီမီၢ်ပှဲၤန့ၣ် ထံးထးလိာ်သးဝံၤလီၤဒီး တမၣ်အီၣ်လီၤ. ဒီးအဝဲတုၤလၢဟဲက့ၤကတၢၢ်ထီၣ်ဘျီဒီး နထံးထးဝဲဒၣ်လၢ မုၢ်တနံၤန့ၣ် တုၤမ့ၢ်လၢယဒဲလီၤထံထး, နမ့ၢ်အိၣ်လၢလီၢ်ခူခိၣ်ဂ့ၤ လီၢ်တီခိၣ်ဂ့ၤ လၢမတၤခိၣ်ဂ့ၤန့ၣ် နကဘၣ်လီၤတဲာ်တထံၣ်ဃီလၢဟီၣ်ခိၣ်လိၤပီၢ်ပူၤလၢ်လီၤ. ထံးထးဝဲန့ၣ် တုၤလၢမုၢ်တနံၤန့ၣ် ထံးထးဝဲယါန့ၣ်ဘျီဒီး တၢ်လၢပှဲၤန့ၣ်လီၤ. အဃိန့ၣ် တုၤလၢအဝဲကလဲၤလူၤက့ၤအမါ ပကတဲလၢဖုၣ်လီၤ တၢ်လၢပျၢၤဝဲန့ၣ် ထီမး တုၤလၢအဝဲကလဲၤလူၤက့ၤအမါ ကလဲၤဃုက့ၤအမါန့ၣ် ဒဲလီၤထံဖံးခိၣ်န့ၣ် တမၣ်န့ၣ် အိၣ်လၢအမါကပၤန့ၣ် န့ၢ်မါလိၣ်ထီၣ်သးလၢပှၤကညီ ခါလၢန့ၣ်ဘၣ်ဒီးတၢ်သူတၢ်ပူၤအိၣ်နီၤ ဖဲဘၣ်လီၤတဲာ်ထံဃီလၢဟီၣ်ခိၣ်လိၤန့ၣ် ပီၢ်ကလၤလီၤကဲထီၣ်တမၣ် ဖးဒိၣ်တဘိ အမါကွၢ်လီၤပျံၤလီၤဖုး အဃိန့ၣ်ဘၣ်ဟဲဒိးလီၤ ပျိၢ်ဒီး ဖဲန့ၣ်ကၠီမီၢ်ပှဲၤဒုးထီၣ်ဝဲဒၣ် တမၣ်ဝဲန့ၣ် လဲၤခီဝံၤပီၣ်လဲၣ်လီၤ. ကန့ၣ် အဃိန့ၣ် အခဲအံၤန့ၣ် လီၤဂာ်ဒ်သိးဒီး နပှၤတရၢအံၤန့ၣ် KNU အံၤန့ၣ် လီၤဂာ်ဒ်သိးဒီး တၢ်သ့ၣ်တဖၣ်န့ၣ် ပှၤဒဲလီၤဖုး ဝဲကဒုဒ်အံၤ ပှၤဆးလီၤဖုးတၢ်ရဲၣ်တၢ်ကျဲၤ နကနၣ်လီၤတဲာ်ဖံးဖုး ပှၤကိးပသူထီၣ်ကယၤပာ် တဲဒၣ်ဟဲထီၣ်တပူၤဃီလီၤသုထံၣ်ဧါ. နကနၣ်လၢ Radio Karen တဲထီၣ်ဝဲန့ၣ် ထံဖိကီၢ်ဖိန့ၣ် ကဘၣ်ဟးက့ၤပာ်ဖှိၣ်မၤဖျါထီၣ်က့ၤသး ပာ်ဖှိၣ်မၤသကိးက့ၤတၢ်ဒီး အဝဲသ့ၣ်ဝဲကီဒုး နသုမၤတၢ်န့ၣ် ထံဖိကီၢ်ဖိထံၣ်သ့ၣ်ညါတကဲလၢၤဘၣ်. ပှၤထံၣ်ပှၤသ့ၣ်ညါတကဲလၢၤဘၣ်အဃိန့ၣ် ပအိးထီၣ် KTLA အံၤန့ၣ် ယတဲသုလီၤ. ပကျိမ့ၢ်အိၣ်တကလး ပပှၤအိၣ်တကလး ပတဘၣ်ခွဲသုးနီတစဲးဘၣ်. ကီၢ်ပူၤကီၢ်ချၢ ယိၤကီၢ်သွံကီၢ် ကီၢ်ပယီၤပူၤ, ပှၤအါကတၢၢ်န့ၣ် ပှၤကီၢ်ပယီၤပူၤလီၤ. တနီၤနီၤန့ၣ် တူၢ်တန့ၢ်ဘၣ်, ခိၣ်သၣ်ဃံခိၣ်ဆူၣ်ဝါန့ၣ် တူၢ်ပ့ၢ်ပါသးလီၤ. ကဲသုး တူၢ်ဖှီၣ်သး. အဃိန့ၣ် သုမၤမတၤဒုးတၢ်မၤလဲၣ်. ယအဲၣ်ဒိးစိာ်ဆါသုရှဲရှဲလီၤ. စးထီၣ်လၢကီၢ်ခိၣ် တုၤလၢကီၢ်ဆၣ်ခိၣ်, မၤအီၣ်ကသံၣ်သ့ၣ် တနီၤနီၤ, တနီၤ တခဲလၢာ်ဘၣ်. တခဲလၢာ်ဘၣ် ဘၣ်ဆၣ်သနာ်က့ ဘၣ်တဘၣ်ကအီၣ်ဘၣ်ပိာ်ထွဲပှၤခံ, တၢ်လၢနီၢ်ဒိၣ်ကွၢ်န့ၣ် တုၤလၢနခွံခွးလီၤဘျီ နခွဲးအီၣ်မ့ၤဘျီန့ၣ်, နခွံခွးလၢကသူကျါ နက့ၤခွဲးအီၣ်မ့ၤဘျီန့ၣ် ပာ်လီၤပူၤစဲးပူၤစဲး, ခီပညီန့ၣ် ယအဲၣ်ဒိးတဲပယၤန့ၣ်, သုးခိၣ်ကျၢၢ် တုၤလၢဘိၣ်မူ တနီၤ မၤအီၣ်ကသံၣ်ကသ့ၣ် မၤဟုၣ်မၤဘျါဝဲဒၣ်, အဃိန့ၣ် ပသ့ၣ်ညါ, အကဲသုမၤဟုၣ်မၤဘျါတၢ်န့ၣ် အကဆီတဆီ အဆီတဘၣ်ဆီ, အခဲအံၤဒီး သုမၤထီၣ်လၢခ့သ့ၣ်ဧါ, သုဆှၢတၢ်ကစီၣ်လၢခ့သ့ၣ်ဧါ, လၢ KNU မတၤဒ်လဲၣ်, ဝဲကၠီဒုတရၢန့ၣ် ပပှၤဒုးတၢ် အဲၣ်စ့ဝါ, အဝဲ ယကတဲပၠးသု အဲၣ်စ့ဝါနီၤ, ကၠါကံ, သုးခိၣ် အဝဲ ဖိစ့အိမတၤဒ်န့ၣ် တမ့ၢ်သုပှၤဘၣ်, ပပှၤလီၤ. ပှၤဖိသၣ်ဒီးခးပယီၤလူၢ်တၢတၢန့ၣ် ခးဖးဖးလီၤ. အဃိန့ၣ် သုဟံးန့ၢ်က့ၤ အမြတ်ထုတ်န့ၣ် သုထုးထီၣ်က့ၤ သုတၢ်ကစီၣ်န့ၣ်လၢ KNU လီၤ. သုတဲလၢအဲၣ်စ့ဝါန့ၣ် ဒီးအဝဲကၠီဒုန့ၣ် တမ့ၢ် ဝဲကၠီဒုဘၣ်, သုစံယိၤမ့ၢ်န့ၢ်ကိးခဲလၢာ်န့ၣ်, ယအဲၣ်ဒိးတဲသု, သုစံယိၤဝါ သုစံယိၤမ့ၢ်န့ၢ်ကိးခဲလၢာ်န့ၣ် ဟ့ၣ်တၢ်ခွဲးတၢ်ယာ် free လီၤ. မ့ၢ်ဧါ. အဃိန့ၣ် ပျးလီၤ. အဲၣ်စ့ဝါန့ၣ် သုကူၣ်သံပတၢ်ပှဲၤဘျီလံလဲၣ်န့ၣ် အကစၢ် တသ့ၣ်ညါလိာ်သးလီၤတံၢ်ဘၣ်. နာ်က့ ယမ့ၢ်သ့ၣ်ညါဒီး ယဆၢန့ၢ်သ့ၣ်ဝဲတၢ်ကစီၣ်လီၤ. ယသ့ၣ်ညါသုတၢ်ကူၣ်တၢ်ဆး လၢကီၢ်ရ့ၣ်န့ၣ် သုဃု အဲၣ်စ့ဝါတၢ်ကမၣ်လၢမနုၤမနုၤ ယသ့ၣ်ညါခဲလၢာ်လီၤ. အဃိန့ၣ် အဲၣ်စ့ဝါန့ၣ် သုတဲလၢမၤသံကြီတၢ် မၤသံနါစိၤတၢ်, အဲၣ်စ့ဝါမၤသံတၢ်န့ၣ် မၤသံအဒုၣ်အဒါ တမၤသံ နသုဖိသုမါဘၣ်, ယကအဲၣ်ဒိးတဲသုရှဲရှဲလီၤ. လၢသုကစၢ်ဒုးဘၣ်တဘၣ် အဲၣ်စ့ဝါမ့ၢ်ချုးဒုးကသွဲၣ်ကြီသုကိး, တၢ်သုမၤတၢ်ဒီးဒုၣ်ဒါဒီး, မ့ၢ်ဧါ. အဲၣ်စ့ဝါန့ၣ် ဖဲအကျါန့ၣ် ပှၤမၤတၢ်ဒီး ဒုၣ်ဒါမ့ၢ်အီၤမလဲၣ်န့ၣ် အိၣ်တပူၤဖဲဘၣ်န့ၣ် အခိၣ်ဃၢၤန့ၣ် အတၢ်မ့ၢ်တမၤဆံးဆံးအီၤတမၤဝဲဘၣ်. အိၣ်တပူၤနီၤ, မ့ၢ်တဲတၢ်ကတိၤလၢာ်န့ၣ် တမၤဆံးဆံးဝဲဘၣ်. နာ်က့သုမ့ၢ်မၤဆံးဆံးအီၤဒုးဘၣ်တဘၣ် ကမၤဆါထီၣ်သုက့ၤလီၤ. ယအဲၣ်ဒိးတဲသုဒ်န့ၣ်လီၤ. အခဲအံၤလဲၤခးဆီနခွါမတၤခွါထီၣ်ကၠီဒုး ယကွၢ်ဘျးလီၤ. သုဟံးန့ၢ်အမြတ်ထုတ်လၢတၢ်တရၢန့ၣ်, လဲၤခးတၢ်တတီၤတီၤ သုဟံးန့ၢ်အမြတ်ထုတ်လၢတၢ်တရၢန့ၣ်, ကွၢ်ကၠါကံလဲၤခးကွံာ်လၢတၢ ထီၣ်တုၤလၢလ့ခိၣ်ဒိလီၤတၢ်ဂီၤ, သုဟံးန့ၢ်အမြတ်ထုတ်လၢ KNU လီၤ. ဒီးသုပာ်ဖှိၣ်လီၤ. KTLA သုတပာ်ဖျါမ့ၢ် တလိၣ်ပာ်ဖျါဘၣ်. သုမ့ၢ်လဲၤတၢ်ယါအံၤန့ၣ် မုၢ်တနံၤန့ၣ် သုကဘၣ်ကွၢ်က့ၤ KTLA ချၢဃံ, ယအဲၣ်ဒိးတဲနၤ ကၠီတီနံနီၤ, ကၠီတီနံဒီးနပဒိၣ်ပပှၢ်သ့ၣ်တဖၣ်န့ၣ်, န KNU ပဒိၣ်ပပှၢ်သ့ၣ်တဖၣ်န့ၣ်, သုမ့ၢ်လဲၤတၢ်ကျဲဝဲအံၤန့ၣ် မုၢ်တနံၤသုကဘၣ်ကွၢ်က့ၤ KTLA ပဒိၣ်ပပှၢ်ဒီးသုးမုၢ်သံၣ်ဘိသ့ၣ်တဖၣ်အချၢဃံ, သုတကွၢ်ဘၣ်မဲာ်ဘၣ်. ယအဲၣ်ဒိးတဲသုရှဲရှဲလီၤ. အဃိန့ၣ် ခဲယကတဲလၢ ယကလဲၤဒီးဆူညါတကုာ်ဒီး ဘၣ်ဃးလၢသဒီကၠိကျါ, သဒီကၠိကျါဒီးသဒီကၠိအကျၢၤန့ၣ်နီၤ, ဃုထၢက့ၤ ကမျၢၢ်ထံဖိကီၢ်ဖိသ့ၣ်, ယတတဲဘၣ်လၢထၢလၢ KTLA, ယတတဲက့ၤကီးဘၣ်ထၢလၢ KNU, KNLA ယတတဲဘၣ်, ကွၢ်ထၢအီၤ, ပှၤလၢ ခိၣ်ကျၢ်န့ၣ်အိၣ်ပှဲၤဒူၣ်လဲၣ် ပှဲၤဂၤလဲၣ်. ပှၤမၤတံၤမၤသကိးဒီးပယီၤန့ၣ် အနံၣ် တခီမ့ၢ်လၢ agreement ceasefire အံၤ ပှၤမၤလဲၤထီၣ်လဲၤထီ မတၤဒုလဲၣ်. ကမျၢၢ်ထံဖိကီၢ်ဖိ ဘၣ်တၢ်ကွံာ်လီၤဒီး ဘိဒီးဘါ သုထံ statement ဟးထီၣ်ဧါ. ပယီၤမ့ၢ်သံလၢန့ၣ်လၢအံၤန့ၣ် ပှၤ statement ဟးထီၣ် အခဲအံၤဒုးဟးထီၣ်ဝဲဘူးဧါ, ဘူးလၢၤဘၣ် သုထံဧါ. အဃိန့ၣ် အခဲအံၤဒုးဟးထီၣ်ဝဲတဘူၣ်လၢၤဘၣ်. အဃိန့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် အမ့ၣ်အူဒၢန့ၣ် ကဲၤက့ၤဒၣ်ပံၢ်လံပံၢ်လံလီၤ. အခိၣ်ဃ့လၢာ်လံ. မ့မ့ၢ်မ့ၣ်အူဒၢန့ၣ် ခိၣ်ဃ့လံ. အဃိန့ၣ် အဝဲသ့ၣ်န့ၣ် မ့ၢ်တသ့ၣ်ညါလီၤသးန့ၣ် အိၣ်ဒၣ်မ့ၣ်အူဒၢကလီၤပ့ၤလီၤ. ယအဲၣ်ဒိးတဲဒ်န့ၣ်လီၤ. အခဲအံၤန့ၣ် တၢ်လၢတၢ်အီသ့ၣ်စးန့ၣ် တၢ်လၢသ့ၣ်စးန့ၣ် မ့ၢ်ဝဲတၢ်တီတၢ်လိၤတခါနီၤ. တၢ်တီတၢ်လိၤဒီးတၢ်ကဘျံးကဘျၣ်န့ၣ် သုကမၤဖဲလဲၣ်တခါလဲၣ်. အဃိန့ၣ် အခဲအံၤပပှၤကညီဖိန့ၣ် တၢ်တီတၢ်လိၤန့ၣ် တအဲၣ်ဒိးထံၣ်ဝဲကသ့ဘၣ်, အဲၣ်ဒိးထံၣ်ဝဲဒၣ်လၢ တၢ်ကဘျံးကဘျၣ်လီၤ. ပတဲလံ KNU န့ၣ် မၤတၢ်တဘၣ်ဘၣ် တဘၣ်ဘၣ် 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 ယယၢၤထီၣ်မးမးလီၤ တၢ်ရၢန့ၣ်. ဘၣ်ဆၣ်သနာ်က့န့ၣ် ပှၤတကွၢ်ထံအီၤဘၣ်. တၢ်မၤအသးလၢမုၢ်မဆါတနံၤညါအံၤ တၢ်ဒုးကဲထီၣ် လၢ KNLA ဘၢၣ်စၢၤဒီး KNU ဘၢၣ်စၢၤ KTLA ဘၢၣ်စၢၤန့ၣ် မတၤတဂၤတၢ်ရဲၣ်တၢ်ကျဲၤလဲၣ်, မတၤတဂၤမၤနၢအုၣ်နၢဖုးဒၣ်လဲၣ်, မတၤတဂၤရဲၣ်တၢ်ကျဲၤဒၣ်လဲၣ်. ကးလၢဖုကစၢၢ်အံၤ ပှၤရဲၣ်တၢ်ကျဲၤတၢ်ဝဲန့ၣ် နီၣ်ဂံၢ်တၢန့ၣ် Johnny ဟ့ၣ်လီၤတၢ်ကလုၢ်, နီၣ်ဂံၢ်ခံန့ၣ် ဘီကၠီၣ်ဟဲဖီၣ်ထီၣ်က့ၤ မူဒါ လဲၤလီၤလၢဘျံးဒဝဲၢ်ကီၢ်ရ့ၣ် လဲၤလီၤဒီး အဝဲ အ G2 မနုၤန့ၣ် တၢ်ဖံးတၢ်မၤသ့ၣ်တဖၣ်အံၤ သုမၤတဘၢဖုကစၢၢ်ဘၣ်. ယအဲၣ်ဒိးတဲ မၤဃီ KTLA သုဒုးတနၢၤဘၣ်. KTLA သုဒုးတနၢၤဘၣ်. သုဒုးကနၢၤအဂီၢ်န့ၣ် သုကဘၣ်ညံးဝဲဒီး မ့ၢ်အီၤလဲၣ်လီၤတံၢ်လီၤဆဲး, သုကဘၣ်ညံးဂၤဒီး ညံးဒီးမ့ၢ်အီၤလဲၣ်မးဒုးတနၢၤဘၣ်နီၤ, ယကတဲသုရှဲရှဲလီၤ. သုကဘၣ်ညံးဒီး Russia ဒီးတြိာ် ခဲလၢာ်မးသုဒုး KTLA တန့ၢ်ဘၣ်တဘၣ်, အန့ၣ်မး ဘၣ်တဘၣ်တန့ၢ်ကြီဒံးဘၣ်သ့နီၤ. သုဃုကျဲမ့ၢ်တုၤလၢ Russia ဒီးတြိာ်န့ၣ် ပဝဲနာ်က့ပကမၤ ပကဃုကျဲ special က့လီၤ. ပသကိးအိၣ်လီၤ မ့ၢ်ဧါ. အဃိန့ၣ် ဆီသူန့ၣ် အိၣ်ဒီးသကိး, ဆီဝါန့ၣ်အိၣ်ဒီးသကိး, တၢ်လၢပှၤသကိးတအိၣ်ဘၣ်န့ၣ် အိၣ်ထွံၣ်ပျုၢ်လီၤ. ယအဲၣ်ဒိးတဲသု, တိၢ်လၢန့ၣ်အ့ၣ်, တိၢ်လၢအ့ၣ်, လွဲလၢန့ၣ်အ့ၣ်, လွဲလၢအ့ၣ်, သကိးတအိၣ်ဘၣ် တၢ်လၢထွံၣ်ပျုၢ်န့ၣ်. အဃိန့ၣ် အခဲအံၤန့ၣ် သုလီၤဂာ်ဒ်သိးဒီးထွံၣ်ပျုၢ်လီၤ. အိၣ်ထီၣ်ဒီးဖုးသံဖျီဂီၤ ဟဲဖုးလီၤဒီးလၢကျါလံနၤ ဖီၣ်ဒီးသုတၢ်န့ၣ်ဒီးတၢ် လီၤရၢၢ်လီၤစၢၢ်လဲၤလဲၤဒီး ဟူးထီၣ်ဒီးကွဲၤထူဝ့ရၤသီၣ်ထီၣ်ဟ့ၣ်, ဒီးကတီနံသီၣ်ထီၣ်ဟ့ၣ်လၢန့ၣ်ဃီဒီး မ့ၢ်တၢ်ဒိၣ်မူသီၣ်ထီၣ်ဟ့ၣ်လၢန့ၣ်ဃီဒီး လၢသုးက့လွံၢ်ဃီဒီး အဝဲ ကၠီအဲၣ်နၤသီၣ်ထီၣ် ပှၤနကနၣ်တၢ် တလီၤဆီဒီး ပှၤတဂၤမံမၢ်သး ပှၤလဲၤတီၢ်ဖုး အဟံၣ်ဒူၣ်ကပၤဖုးသံပျီၢ်ဂီၤ ဟိးထီၣ်စံၣ်တမုၢ် ကၢ်သိးပှၤခိၣ်နူာ်ဘၣ်ဒိန့ၣ် နီတစဲးဃာ်ဒီး သုတၢ်န့ၣ် ပှၤကမၣ်ဒိၣ်မး. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် တၢ်လၢသ့ၣ်စးန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီ တၢ်တီတၢ်လိၤတခါ, တၢ်လၢတၢ်ဃံန့ၣ် မ့ၢ်ဝဲဒၣ်တၢ်လီတၢ်ဝ့ၤ တၢ်ဟုၣ်တၢ်ဘျၣ်အတၢ်ပနီၣ်တခါ. သ့ၣ်စးဒီးတၢ်ဃံန့ၣ် ပှၤကညီဖိလၢဟီၣ်ခိၣ်ချၢဃံခဲလၢာ် သုကွၢ်ပဲာ်ထံနီၤဖးက့ၤ, သုကအီၣ်လၢသ့ၣ်စး သုကအီၣ်လၢတၢ်ဃံဧါ, ခံခါန့ၣ်လီၤ. သုတဘၣ်ဆိကမိၣ်တဂ့ၤ, အါ ယၤ ယကဲထီၣ်သးခွဲမူ ယကဲထီၣ်ဘိမူ အါ ယပှ့ၤလီၤ စံာ်လီၤန့ၢ်တဘ့ၣ်ခံဘ့ၣ် ယပှ့ၤကါန့ၢ်တခိၣ်ခံခိၣ်ဒီး ဝဲကီဒုး ယသဲးကျိးဖိတက့ခံက့ဒီး ယဟံၣ်ဖိဟံၣ်တၢးဖိတဖျၢၣ်ခံဖျၢၣ်, သုတဘၣ်သးမံထွဲလၢတၢ်ကန့ၣ်ဘၣ်. လီၢ်ခံကတၢၢ်န့ၣ် သုမ့ၢ်သးမံထွဲလၢတၢ်ဝဲန့ၣ်န့ၣ် လီၢ်ခံကတၢၢ်န့ၣ် အဝဲန့ၣ်သုကလီၤမၢ်ဒီးကလီၤမၢ်လီၤန့ၣ် တၢ်ဂ့ၢ်လၢကပိာ်ထွဲထီၣ်သုခံန့ၣ် တမ့ၢ်တၢ်ကဘုးလုာ်ဧိၤဘၣ်နီၤ. အဃိန့ၣ် ယအဲၣ်ဒိးတဲပျီဘၣ် ယပှၤကလုာ် သုးခိၣ်သုးနၢ်သုးမုၢ်သံၣ်ဘိ ဒီးသုးဖိသံၣ်ဖိ ဒီးထံဖိကီၢ်ဖိကမျၢၢ်သ့ၣ်တဖၣ်ခဲလၢာ်, ပိာ် KTLA အခံ ယတတဲသုဘၣ်. ကွၢ်တၢ်မ့ၢ်ထံမ့ၢ်ဆး, ထီဘိန့ၣ်ယတဲလီၤ ကွၢ်တၢ်မ့ၢ်ထံမ့ၢ်ဆး, ပှၤလံၣ်အီၣ်သုလီအီၣ်သု ပှၤမၤအၢမၤသီသုန့ၣ်, အဃိန့ၣ် တုၤဒၣ်လဲာ်လၢအဝဲသ့ၣ်န့ၣ် ထီၣ်တၢ်အိၣ်ဖှိၣ်လၢလ့ဝါန့ၣ် ကမၤဂ့ၤထီၣ်မၤ ဝဲကဒုးထီၣ်တၢ်ကံၢ်စီ တၢ်ကံၢ်စီလၢ တၢ်ပၢတၢ်ပြးအကံၢ်စီ နမၤတၢ်ပၢတၢ်ပြးအနံၣ်ပှဲၤအံၤအလါပှဲၤအံၤဒီး နပြဿနာနရှဲက့ၤတန့ၢ်ဒီး ကွဲၤထူဝ့ၢ်တဂၤန့ၣ် အပြဿနာရှဲဝဲတန့ၢ်လၢၤဒီး လၢဟီၣ်ခိၣ်ကပ့ၤတၢ်ဂ့ၢ်ကီန့ၣ် အခဲအံၤအါထီၣ်ဒီးကွ့ၢ်ကွ့ၢ်လီၤဒီး ရှဲဝဲတန့ၢ်နီတထံၣ်ဒီး ကမၤဒီးလၢ မၤအါထီၣ်ယတၢ်ပၢတၢ်ပြးကံၢ်စီဒီး သုကံၢ်သုစီမ့ၢ်တအိၣ်ဘၣ်န့ၣ် တလိၣ်လၢသုမၤလၢၤဘၣ်. ယအဲၣ်ဒိးတဲန့ၣ် တလိၣ်လၢသုဟ့ၣ်တၢ်သိၣ်လိလၢၤက့ဘၣ်. အဃိန့ၣ် သုးက့နွံဒီတနွံညါန့ၣ်ဒီး ပသ့ၣ်ညါလၢကဲထီၣ် BGF ခဲလၢာ်လံ. ပှၤထံဖိကီၢ်ဖိတတဲပှၤလၢ သုထီထီၣ်ဘဲးတစ့း, သုထီထီၣ်ဃာ်သုဘဲးတစ့းနာ်က့ တၢ်သုမၤတၢ်နၢ်ပၢၢ်ဒီးဒုၣ်ဒါ သုအိၣ်လၢရၤမတံပူၤ စဲးစးယိယိ သုးက့နွံဘဲးတစ့း လါကၠီဒီး အဃိန့ၣ် ပှၤဟဲသံကွၢ်ပှၤဒီး ကၢ်လီၤဂီၢ်လီၤဒီး သုတၢ်အံၤဖု ဒီးဒုးပယီၤဒီးဒုးပယီၤလဲၤကူၣ်ဒီး ဒီး သုးက့နွံဝဲစဲးစးယိယိဒီး KNU ဘဲးတစ့း အိၣ်မးလါယါလါယုၢ်ကလၤဒၣ်တၢ် ဒိးက့ၤတဘၣ်လီၤသုတၢ်အံၤ. အဃိန့ၣ် ယအဲၣ်ဒိးရှဲပၠးက့ၤကမျၢၢ်ထံဖိကီၢ်ဖိ, အဃိန့ၣ် သုကအီၣ်လၢသ့ၣ်စး သုကအီၣ်လၢတၢ်ဃံဧါ, တၢ်န့ၣ်လီၤ. သုမ့ၢ်အီၣ်လၢသ့ၣ်စးန့ၣ် အဝဲန့ၣ်မ့ၢ်တၢ်တီတၢ်လိၤ တၢ်တီတၢ်လိၤအတၢ်အီၣ်, လဲၤသကိးလၢတၢ်တီတၢ်လိၤ, မၤဖျါထီၣ်သကိးတၢ်တီတၢ်လိၤ, သုမ့ၢ်အီၣ်လၢတၢ်ဃံအီၤန့ၣ် အဝဲန့ၣ်လဲၤသကိးလၢတၢ်ဟုၣ်တၢ်ဘျၣ် လဲၤသကိးလၢ တၢ်မၤတရီတပါက့ၤပပှၤကလုာ်. အဃိန့ၣ် အခဲအံၤန့ၣ် ပှၤကိးပသူထံဖိကီၢ်ဖိန့ၣ် ကိးပသူယၤလဲၣ်. ပှၤလၢအအိၣ်ဒီးကျိၣ်ဒီးစ့လၢစ့အိၣ်စ့အါသ့ၣ်တဖၣ်န့ၣ် ကိးကူအီၣ် အဝဲကသံၣ်ကသီဒီးန့ၣ် တၢ်တဟံးအီၤဂ့ၢ်ဝီဘၣ်. ပှၤလၢတအိၣ်ဒီး အတၢ်နီတမံၤဘၣ်, ပှၤမၤမုၢ်ဆ့ၣ်အီၣ်မုၢ်ဂီၤဒီးန့ၣ် မ့ၢ်လဲၤမၤကမၣ်ဘၣ်တဂၤဂၤန့ၣ် တၢ်မ့ၢ်သ့ၣ်ညါအီၤန့ၣ် တၢ်ဖီၣ်အီၤ တၢ်မၤဒၢၣ်အီၤ တၢ်ထူထံယီၢ်တံၢ်အီၤ တၢ်ဒိဒၣ်အီၤ, တၢ်ဒိဒၣ်အီၤဝံၤန့ၣ် တၢ်ပှ့ၤဝဲဒၣ် မီတီတၢ် မီတီကါ တၢ်ပှ့ၤဝဲဒၣ် ဟံၣ်ဃီ တၢ်သ့ၣ်တဖၣ်န့ၣ် ယတဲသုလိၤလိၤလီၤ. ဖုကစၢၢ်အံၤ လၢသုကျါန့ၣ် အပှၤအိၣ်ဒီဒူၣ်လီၤ. ယတတဲကးကီၤသုဘၣ်. အဃိန့ၣ် သုမၤတၢ်ခဲလၢာ်အဖီခိၣ်န့ၣ် ပျီသုသး, သုမ့ၢ်တပျီသုသးဘၣ်န့ၣ် သုတၢ်ဂ့ၢ်တၢ်ကျိၤသု information န့ၣ် ဟဲတုၤလၢယအိၣ်ခဲလၢာ်လီၤ. သုမၤတၢ်တဘံၣ်ဘၣ်. Social media တၢ်ဆၢကတီၢ် တဒ်သိးလၢ 74 လၢညါဘၣ်. 74 န့ၣ် တၢ်မနုၤတမံၤမးပှၤတသ့ၣ်ညါဘၣ်. နတီၢ်သံပှၤကညီပှၤတသ့ၣ်ညါဘၣ်. နတမျၢ်တၢ်ပှၤတသ့ၣ်ညါဘၣ်. အဃိန့ၣ် နအီၣ်ဟုၣ်တၢ်ပှၤတသ့ၣ်ညါဘၣ်. ပှၤတယာ်တဘၣ်ဘၣ်. ဆၢကတီၢ်ခဲအံၤနမၤဘၣ်မး, နမၤတကွဲးဖျါထီၣ်တကွဲးလီၤ. အဃိန့ၣ် ယအဲၣ်ဒိးတဲသုယါန့ၣ် သူၣ်ထီၣ်သကိးက့ၤသ့ၣ်စးယံၤ အီသကိးက့ၤသ့ၣ်စး, သူၣ်ထီၣ်သကိးက့ၤသ့ၣ်စး, သူၣ်ထီၣ်သကိးက့ၤတၢ်မ့ၢ်တၢ်တီ, သူၣ်ထီၣ်သကိးက့ၤ တၢ်တီတၢ်လိၤလၢပပှၤကလုာ်ကျါ, မၤနၢၤမၤပှဲၤမၤနၤမၤဖှီၣ်လီၤသုသးတဂ့ၤ, ကတိၤအၢကတိၤသီလီၤသုသးတဂ့ၤ. ယဲဒ်ယတဲလိၤလိၤလီၤ, သုမ့ၢ်တဲပှၤလၢ social media ဒုး, ယတဲသုလၢ social media လီၤ. သုမ့ၢ်ထိၣ်ဃူသုသးလၢ social media ဒုး အဝဲန့ၣ် ဖုကစၢၢ်ထိၣ်ဃူသး ဃူကဒီးကဲးဒီး, သုထိၣ်ဃူန့ၣ်ဘၣ်တဘၣ်ဃူဖဲကရၢလီၤ. ဖုကစၢၢ်န့ၣ် ကရဲၣ်ကျဲၤပျးသု, ကဘၣ်ဃူဒိၣ်န့ၢ်သုဒံး. န့ၣ်, အဃိန့ၣ် သုမ့ၢ်ဒုးပှၤလၢကျိချံဒုး ပဘၣ်ဒီသဒၢလီၤပသးယ့လီၤ. ဒ်သိးဒီး social media လီၤ. ပဝဲဒုးပဒီသဒၢလီၤသး နာ်က့သုပာ်လီၤသးလၢသုဂံၢ်ဆူၣ်ဒုးသုမၤကွၢ်, ခးပှၤတဂ့ၤ, သုမ့ၢ်ခးပှၤသုပှၤကဲထီၣ်ပပှၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲသုလီၤ. ပှၤလၢ ခးပှၤသ့ၣ်တဖၣ်န့ၣ် လီၢ်ခံကတၢၢ်န့ၣ် သံဒီးသုကဘၣ်သံန့ၣ် အဝဲန့ၣ် တပူၤဘၣ်. တၢ်ဆၢကတီၢ်မ့ၢ်ဘၣ်န့ၣ်သုန့ၣ် ပြးလီၤ. အဃိန့ၣ် ယအဲၣ်ဒိးတဲဘၣ်ကၠီၤတီနံယါန့ၣ်လီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဘၣ်ကၠီၤတီနံတကးဘၣ်, ယအဲၣ်ဒိးတဲဘၣ်ယပှၤကလုာ်ထံဖိကီၢ်ဖိခဲလၢာ်, လၢဟီၣ်ခိၣ်ချၢဒီတဘ့ၣ် သုးမုၢ်သံၣ်ဘိသ့ၣ်တဖၣ်ခဲလၢာ်. အဃိန့ၣ် ကွၢ်တၢ်မ့ၢ်ထံလၢမုၢ်မဆါတနံၤညါအံၤ, သုးတဒူၣ်ဂ့ၤတဒူၣ်ဂ့ၤ, BGF တစံးဘၣ်, DKBA တစံးဘၣ်, PC တစံးဘၣ်, KNLA တစံးဘၣ်, KNU တစံးဘၣ်. အဃိန့ၣ် KNU န့ၣ် အမၤမနုၤတၢ်မၤလဲၣ်န့ၣ် သုသ့ၣ်ညါလီၤ. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. အနီၢ်ကီၢ်န့ၣ် ယအဲၣ်ဒိးဒဲလၢမဟါလံ, ယသုးခိၣ်ကျၢၢ်ဒဲလၢအခိၣ် ယကဒဲလၢခံအီၤ, ဒဲလၢခံဆီၣ်တံၢ်ပြးလီၤဝဲယါန့ၣ်ယါ. အဃိန့ၣ် မ့ၢ်တဲဝဲဒၣ်လၢပဒုးအိၣ်ထီၣ်တၢ်အံၤန့ၣ် တယဲၢ်တဝံၤဘၣ် တယါတဝံၤဘၣ်. အဝဲသ့ၣ်နာ်က့ အ KNU န့ၣ် တယဲၢ်ဝံၤပှဲၤခီၣ်လဲၣ်. မ့ၢ်တဂၤပာ်ပနီၣ်သုလဲၣ်လၢ သုအိၣ်ဒီးတယဲၢ်ဝံၤ သုအိၣ်ဒီးလဲၤတၢ်လဲၤမၤ သုအိၣ်ဒီးဝဲကၠီဒု မ့ၢ်တဂၤလဲၤပာ်ပနီၣ်သု ထံဖိကီၢ်ဖိနီၣ်ဟးထီၣ်ဝဲသုတၢ်ကရၢကရိ 68 ဖုန့ၣ် နီၣ်ဟးထီၣ်သုန့ၣ် သုတဟးထီၣ်ဘၣ်ပျ့ၢ်န့ၣ် သုမၤစူၣ်လဲၤလဲၤစူၣ်လဲၤလဲၤ သုမၤတုၤလၢသုန့ၢ်ပၢကဒါဘၣ်တၢ်န့ၣ် တၢ်ဝဲန့ၣ် တၢ်လိၤတၢ်တီဧါ တၢ်ဝဲန့ၣ် သုအီၣ်တၢ်ဃံ လီၢ်ခံကတၢၢ်န့ၣ် တၢ်လၢတၢ်ဃံန့ၣ် တုၤလၢအညၣ်တအိၣ်ဘၣ်လီၤ သုဃဲၤလီၤဘျီဒု သုကသံ. အဃိန့ၣ် ယအဲၣ်ဒိးတဲသုယါန့ၣ်လီၤ. အဃိန့ၣ် သုမၤနၢ်စူၤအီၣ်နၢ်စူၤတၢ်လဲၤလဲၤလီၤ. တမ့ၢ်သုမၤတၢ်လၢသုပှၤကလုာ်အဂီၢ်ဘၣ်, သုမၤတၢ်လၢသု တမံသးစူၤအီၤလီၤ. သုအီၣ်ဝဲဒၣ်ပယီၤ မ့ၢ်အီၤလဲၣ်အစ့န့ၣ် freeway ကျဲမုၢ်အိၣ်ဒံးအဆၢကတီၢ်ယုၢ်ဒီး သုကအီၣ်ဘၣ်ဒံးဝဲစ့, တုၤလၢ freeway ကျဲမုၢ်မ့ၢ်လီၤပှီၤန့ၣ်သု ခဲလၢာ်ခဲဆ့န့ၣ် သုကလဲၤမီၤထီၣ်ဖဲလဲၣ်. သုဘၣ်လဲၤမီၤထီၣ်လၢမ့ၢ်အီၤလဲၣ်မၤနံၣ်ကတၢၢ်ပူၤန့ၣ်ဒုး သးတဖိဘျဲဒီး, အဃိန့ၣ် အဲၣ်ဒိးတဲသုယါန့ၣ်လီၤ. ဝဲဒုး သုမ့ၢ်ဆှုပှၤလၢအပျးဒုး ပဆှုသုလၢအပျးလီၤယါန့ၣ်ယါ, ပျဲသုကျဲဘၣ်. ဝံၤ တၢ်ကစီၣ်အိၣ်ဒံးတဘ့ၣ်ခံဘ့ၣ်ဒ် ယကဘၣ်မၤန့ၣ်, ယထံၣ်ပှၤလ့ၤခိၣ်တဂၤဒံး မုၢ်ကပှၤဆှၢန့ၢ်ယၤ, ယကမၤနၤ. အဃိန့ၣ် သုပိာ်ကျဲတဘၣ်ဘၣ်န့ၣ် ယကွၢ်ဃီၤန့ၣ် သုထၢမံထၢမၣ်လၢာ်လံန့ၣ် ပသ့ၣ်ညါတၢ်ဃီ, သုအဲၣ်ဒိးအီၣ်တၢ်ဃံန့ၣ်, တၢ်တီတၢ်လိၤန့ၣ် သုတထံၣ်ဘၣ်, သုထံၣ်ထဲတၢ်တတီတလိၤဘၣ်လီၤ. သုတၢ်တတီတလိၤဘၣ်န့ၣ် သုပာ်ကဲလၢတၢ်တီတၢ်လိၤ, လၢတၢ်တီတၢ်လိၤ သုပာ်ကဲလၢတၢ်တီတလိၤ. အဃိန့ၣ် သုကျဲန့ၣ် ကမၣ် သုချံခိၣ်န့ၣ်တလၢ, အဃိန့ၣ် အိၣ်ဒၣ်လၢသုချံတကျၢၤလီၤ. အဃိန့ၣ် ပှၤလၢကီၢ်ချၢအံၤ အိၣ်တဘျုးဒံဘျုးဂၤဒံး ထံၣ်တၢ်လၢ တဂီၤပျုၤဘၣ်ဒ်န့ၣ်န့ၣ်နီၤ. အဃိန့ၣ် ယအဲၣ်ဒိးတဲလီၤ. ဖုကစၢၢ် ကွၢ်ဖုကစၢၢ်မဲာ်မ့ၢ်ထံ, ဖုကစၢၢ်က့ၤလၢနီၢ်ကစၢ်ကိးဒဲး လၢ 2015 န့ၣ်, ကွၢ်တၢ်အိၣ်သးတဟးဘၣ်ဘျီဟးက့ၤန့ၣ် တဲအီၣ်ပှၤဂ့ၢ်လီၤ. တဲအီၣ်ပှၤဂ့ၢ်ဒီးဃုကျဲလီၤ လၢကရၢကရိထီၣ်ကီၢ်သူလ့ၤန့ၣ်, အကဲကရၢကရိထီၣ်ကီၢ်သူလ့ၤန့ၣ်လံ, တဲသုရှဲရှဲလီၤ. ကရၢကရိထီၣ်ကီၢ်သူလ့ၤန့ၣ်လံ, ဆီလီၤကီၢ်သူလ့ၤလံ, သးဆံးသးဂီၤလီၢ်တအိၣ်ဘၣ်, ဖိသ့ၣ်လံၤသ့ၣ်, အိၣ်တဂၤဒုးတဂၤ, အိၣ်ခံဂၤဒုးခံဂၤ, အိၣ် 1000 ဒုး 1000, အိၣ် 10000 ဒုး 10000 လီၤ. လီၢ်ခံကတၢၢ်ပကဟံးက့ၤ ပကီၢ်, ယကတဲတဘျီဒီး ပကဟံးက့ၤပကီၢ်န့ၣ် စးထီၣ်လၢ ဝ့ၢ်တကူၣ်ပကိရိမး ထံထၣ်စိအံၤနၤ ကဟံးခဲလၢာ်လီၤ. လၢကယၤကီၢ်စဲၣ်ဂီၤတၢ် ကယၤဂီၤဒီးဒုးတၢ်လံဒီး, ကယၤဂီၤဒီးထုးဖးသးတဝၤဝံၤဘျီ, အဝဲသ့ၣ်ဒုးန့ၢ်က့ၤ အကီၢ်စဲၣ်ဒုး ပတဟံးဘၣ်. အဝဲန့ၣ်တဂၤလၢတၢ်စံၣ်ညီၣ်ပီလီၤသးလီၤ. မ့မ့ၢ်တလၢဒုး တဒုးတၢ်ဒီး ပိာ်ပယီၤခံဒုး ခဲမုၢ်ကီးတဘၣ်မီၤထီၣ်ခိၣ်ဘၣ်. မီၤထီၣ်ခိၣ်ဒုး ခိၣ်သၢဖျၢၣ်တၢ်ဂ့ၢ်န့ၣ် အိၣ်လၢဖုကစၢၢ်ခိၣ်နူာ်ပူၤလံတကံလီၤ. မီၤထီၣ်ခိၣ်ဒုးပၢၤလီၤသးတၢ်ဃီ, မ့ၢ်လီၤကီက့ၤ ထံကီၢ်ဒုးဒုးန့ၣ် ဒုးတကိးတၢ်, ဒုးဒုးလီၤ, တဂၤလၢဟီၣ်ကဝီၤလီၤ. ပဝဲဒုးလၢပပှၤကညီအါလီၢ်ဒုး ပကဟံးက့ၤခဲလၢာ်လီၤ. တဲလိၤလိၤလီၤ. လၢညါန့ၣ် ပဘၣ်ဂုၤက့ၤပသး တဆီတဆီတဆီ, ပပှၤကညီန့ၣ်အိၣ်အါတၢ်တက့ၢ်လံ, အါကတၢၢ်န့ၣ် အ့စ့ထံထၣ်စွ့နၤ, ဘူးကလ့ထံထၣ်စွ့ ပသ့ၣ်ညီမး, တၢ်တပျိၤန့ၣ် ဘျၢၣ်ဒိၣ်လၢၢ်ဒိၣ်, ဝဲကဒုးတၢ်တပျိၤပျိၤ ဟးက့ၤလီၤ မီၢ်လတၢၢ်မီၢ်လမၠဲၣ် ဟးက့ၤလီၤလၢတနီသရံၣ်, ပပှၤကညီဖိပှိၢ်ဖိစှီၤဖိလဲၣ်လဲၣ်လဲၣ်. အဃိန့ၣ် ကွဲၤထူဝ့လဲၤတဲလၢပပှၤန့ၣ် တအိၣ်ဘၣ်ကါအံၤကါဘၣ်, ကွဲၤထူဝ့ဒီးတၢ်တကျၢၤသံ သးပှၢ်ပှၢ်သ့ၣ်ပှၢ်ဝၣ်သ့ၣ်ညါတခါန့ၣ် ကမၤအၢပှၤကလုာ်လီၤ. တ တမၤဂ့ၤပှၤကလုာ် ကွၢ်ဖုကစၢၢ်မဲာ်မ့ၢ်ထံ လဲၤကးဖုဘိးမုၢ်ဖျၢၣ်ခိၣ်န့ၣ် ပှၤတဲလီၤတၢ်ကိးယမံၤကျိၤကျိၤတဂၤ မ့ၢ်ဒီဘိးနၤယၤ, မ့ၢ်အဝဲတဲလီၤသးလၢအဒီဘိးယၤကဘူယၤ, တဲညီနၤပျးလဲၣ် ဃးဃ့ဧါ, သုရၢအံၤ သုတအီၣ်ကျိၤ ဖုကစၢၢ်ဝဲဒၣ် ဖုကစၢၢ်တလဲၤသုကျဲဘၣ်. အဃိန့ၣ် လၢညါန့ၣ် ပှၤတဲလီၤသးတဘူၣ်ဘၣ်, ခီဖျိလၢတဲလီၤသးတဘူၣ်ဘၣ်အဃိန့ၣ် နမၤကမၣ်တၢ် ယတဲနၤတဘူၣ်, ယမၤကမၣ်တၢ် နတဲယၤတဘူၣ် ယတၢ်ဒိၣ်ထီၣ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 ်လီၤပှီၤတဝီ ယလဲၤကဒီးဒိၣ်ထီၣ်ဒိၣ်ထီၣ်ဒိၣ်ထီၣ် ယလီၤပှီၤဒီး အခဲအံၤတနံၣ် အဃိန့ၣ် တဲလီၤသးတဘူၣ်ဘၣ်, တဲလီၤသးတကနၣ်ဘၣ်, နာ်က့န့ၣ် လီၢ်ခံကတၢၢ်န့ၣ် ဖုကစၢၢ်အဲၣ်ဒိးတဲသု, ပှၤကညီဖိန့ၣ် ကဘၣ်လီၤဖးဝဲ, တမ့ၢ်သုတၢ်ကမၣ်ဘၣ်. ယအဲၣ်ဒိးတဲဒ်န့ၣ်လီၤ. တမ့ၢ် KNU ရၢအပၢတၢ်တဘၣ်ဘၣ်အဃိ, တမ့ၢ်တၢ်ကမၣ်ဘၣ်. ကၠီၤတီနံတဲတၢ်တဘၣ်ဘၣ်အဃိ တမ့ၢ်တၢ်ကမၣ်ဘၣ်. အဝဲ ကၠီမတၤတဂၤလဲၣ်, လၢသုးက့လွံၢ်တဂၤအံၤ သးပ့ၤနီၣ်ဝဲမံၤ, အတဲတၢ်တဘၣ်ဘၣ်အဃိ တမ့ၢ်အတၢ်ကမၣ်ဘၣ်. ဘၣ်မတၤလဲၣ် တၢ်ဟဲဆူထီၣ်ဒ်န့ၣ်, တၢ်လီၤမုၢ်လီၤဖး တၢ်သဲၣ်မုၢ်သဲၣ်ဖး ကဘၣ်အိၣ်ဝဲ. ပှၤကညီဖိကမၤန့ၢ်က့ၤအကီၢ်န့ၣ် လၢယွၤဒိၣ်အစိကမီၤ ကစၢ်ယွၤတဃုထၢဝဲ ပှၤကူၣ်ဘၣ်ကူၣ်သ့ဒီးပှၤသ့လံာ်သ့လဲၢ်ဘၣ်. ကစၢ်ယွၤကဃုထၢဝဲပှၤကွၢ်ကျီၢ်ဖိ, ကစၢ်ယွၤကဃုထၢပှၤဖဲးအီၣ်ဃုာ်ဖိ, ကစၢ်ယွၤကဃုထၢဝဲပှၤကွၢ်သိဖိ, ဒ်စီၤဒၤဝံးမတၤသ့ၣ်အသိး ဝံၤဒီး ဒ်သိးစီၤကံဒိၣ်အသိး, ဒ်သိးစီၤယိၤၡူအသိး, ပှၤတရၢပှၤကဲဒိၣ်တမ့ၢ်ဘၣ်, ပှၤတရၢပှၤသ့လံာ်သ့လဲၢ်တမ့ၢ်ဘၣ်. အခဲအံၤန့ၣ် ယအဲၣ်ဒိးတဲဒုတခါလီၤ. ပှၤကညီဖိသ့ၣ်ကနၣ်မဲာ်ထံ အခဲအံၤယထံၣ်ဘၣ်ဝဲဒၣ်လၢပှၤအံၣ်စရ့လးဖိ စးထီၣ်လၢအတၢ်ဒုးကဲထီၣ်သးဒီးန့ၣ် ယဘၣ်ဒီးယတစံးဂၤဘၣ်ဘၣ် မ့ၢ်ဖဲဘၣ် အဝဲ ပှၤအံၣ်စရ့လးဖိဒီးန့ၣ် မုၢ်မုၢ်ခွါခွါနီၤ အဝဲကမျၢၢ်ထံဖိကီၢ်ဖိဒီးန့ၣ် အဝဲသးဝံၣ်ဝဲတၢ်န့ၣ် နကနၣ်တပှဲၤဒီးတၢ်သူၣ်ဖှံသးညီန့ၣ် အဝဲမၤလၤက ပှဲၤဒီးတၢ်သူၣ်ဖှံသးညီဝဲ ခီပညီန့ၣ် မၤလၤကပီၤဝဲဒ်တမ့ၢ် ယတစံးဂၤဘၣ်နီၤ ဖဲဘၣ် အဝဲအဃိန့ၣ် အဝဲသ့ၣ်သးဝံၣ်ဒၣ် အဝဲ ဖုစူၣ်ဖုတမှံဖုတမီၣ် သးဝံၣ်ဝဲ တၢ်သးဝံၣ်ဒီးန့ၣ် ပကမၤနၢၤတၢ် ပကမၤနၢၤတၢ် အဝဲသ့ၣ်န့ၣ် ဃူလိာ်သး မ့မ့ၢ်ပဝဲပှၤကညီဖိန့ၣ် တမ့ၢ်ဒ်န့ၣ်ဘၣ်. ဂုာ်ကျဲးစၢးထီဒါလိာ်သး, ကပာ်ဖှိၣ်ထီၣ်လိာ်သးဒီးကဒုးလီၤပှီၤထံ ဒုၣ်ဒါန့ၣ်တမ့ၢ်ဘၣ်. ဒုၣ်ဒါန့ၣ်လီၤဘၣ်တၢ်ကီတၢ်ခဲနးတပှၢ်ခဲအံၤ ပှၤကညီဖိန့ၣ် ယအဲၣ်ဒိးတဲတၢ်ရှဲရှဲလီၤ. ပာ်ဖှိၣ်ထီၣ်ဝဲသးတဘျီဃီခဲအံၤ KNU, KNLA, KTLA အပာ်ဖှိၣ်ထီၣ်သးတဘျီဃီန့ၣ် နဆီလီၤဒီး သုးကရူၢ် ကီၢ်ခီရၢန့ၣ် ဆီလီၤထံဃီ နခးမါ နခးကဲလီၤ ကီၢ်ခီရၢပြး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  နပာ်ဖှိၣ်ထီၣ်သးနဒုးဝဲမး တအါန့ၢ်တလါဘၣ်. နယီၢ်တုၤလၢ အဝဲပကိရိမးလၢ ဝ့ၢ်တကူၣ်ထံထၣ်စွ့လၢ အ့စ့ၣ်န့ၣ် နက့ၤယီၢ်ကဒါန့ၢ်ဒၣ်ရဲၣ်ဘျီဃီလီၤ. အံၤတမ့ၢ်ဒီး ပယီၤမ့ၢ်သံန့ၣ် သးဘိကဟးထီၣ်ဘူးဟးထီၣ် သုသးတဟးထီၣ်သံဝံၤဘၣ်လဲၣ်. ယအဲၣ်ဒိးတဲန့ၣ် ပယီၤမ့ၢ်သံတဒူၣ်တဒူၣ်န့ၣ် ပှၤယကနၣ်န့ၣ် မံဘၣ်တန့ၢ်ဘၣ်. ဂဲၤပျုၢ်ဂဲၤဆှးဖိသံပျီၢ်ဂီၤ ဒီး ပမၤပၠးသ့ၣ်ဝဲလၢ ပဆီလီၤပၠးဝဲကၠီဒုယါအံၤ ယကွၢ် ယယံာ် မ့ၢ်အီပၠးသံး ယကနၣ် မူးမုၢ်ကပျၢ်လၢၤဘၣ်လီၤ ကပျုၤလိာ်က့ၤဘၣ်န့ၣ်, အဃိန့ၣ် ယအဲၣ်ဒိးတဲဒ်န့ၣ်, အဃိန့ၣ် အခဲအံၤန့ၣ် ယအဲၣ်ဒိးတဲသုတထံၣ်ရှဲရှဲလီၤ. ပှၤလၢကမၤန့ၢ်က့ၤကီၢ်တၢ်စံးပာ် လၢမိၢ်ပၢ်ဖံဖု ဒါလီၤပာ်ဝဲကီၢ်တၢ်စံးပာ်လၢအမ့ၢ် ကီၢ်လါကီၢ်သူလ့ၤန့ၣ်, ကီၢ်လါကီၢ်သူလ့ၤန့ၣ် မတဂၤလဲၣ်ကမၤန့ၢ်က့ၤ အဃိန့ၣ် မတဂၤလၢအကမၤန့ၢ်က့ၤကီၢ်လါကီၢ်သူလ့ၤတဂၤလဲၣ်န့ၣ်, မတဂၤလၢကတုၤလၢကီၢ်လါကီၢ်သူလ့ၤ တၢ်စံးပာ်တဂၤလဲၣ်န့ၣ်, အဃိန့ၣ် ဃုကွၢ်ဝဲသုခိၣ်သုနၢ်, မ့မ့ၢ်န KNU န့ၣ် အကတုၤလၢကီၢ်လါကီၢ်သူလ့ၤဧါ, တၢ်နံၣ် 70 ဘျဲၣ်အံၤန့ၣ် သ့ၣ်ညါအီၤလၢ တုၤတသ့ဘၣ်. ဝံၤဒီးကမၤထီၣ်ဒီး federal, federal ကီၢ်သူလ့ၤ ကီၢ်သူလ့ၤ unit, ကီၢ်သူလ့ၤ state, ပှၤပျုၤတၢ်ကတိၤ, ပှၤဟးဂီၤတၢ်ကတိၤလီၤ တၢ်ဝဲန့ၣ်, ကီၢ်သူလ့ၤဒီး နလဲၤကိးထီၣ်အမံၤလၢကီၢ်သူလ့ၤဒီး အလီၢ်ခံ က့ၤအိၣ်က့ၤဖဲ state လီၤ. ခီပညီအိၣ်ဘၣ် ကီၢ်သူလ့ၤကီၢ်, သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကီၢ်သူလ့ၤကီၢ်, သုဘၣ်ကိးယါန့ၣ်, တမ့ၢ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် က့ၤကဲထီၣ်ဖဲ KNU အလီၢ်ခၢၣ်သးဘၣ်. အဃိန့ၣ် ယအဲၣ်ဒိးတဲ ကမျၢၢ်ထံဖိကီၢ်ဖိ ခဲလၢာ် ကနၣ်တၢ်မ့ၢ်ထံ ကျဲဝဲကျဲမ့ၢ်လၢကျဲကမၣ်ဖးယံာ်လံ. အအံၤ နကအိးထီၣ်ကီၢ်သူလ့ၤ, နကလဲၤဖီၣ်လိာ်သးစုဒီး မ့ၢ်အီၤလဲၣ်, နကလဲၤဃ့တၢ်ခွဲးတၢ်ယာ်လၢမ့ၢ်အီၤလဲၣ်. သီၣ်ထီၣ်ဝဲန့ၣ် တၢ်ပသ့ၣ်ညါလီၤဒီး အဝဲသ့ၣ်န့ၣ် ရဲၣ်ပာ်ကျဲၤဘၣ်တၢ် ငြိမ်းချမ်းရေး တံခါးဖွင့်ထားတယ်လေ. မ့ၢ်အီၤလဲၣ် အိးထီၣ်ဂၤ ငြိမ်းချမ်းရေး တံခါးမးမးလီၤဒီး အဃိန့ၣ် စစ်ကြောင်းကြီး ငါးကြောင်း န့ၣ် ပှၤထုးတံၢ်လီၤသုလၢတၢ်ကိးဝဲန့ၣ်န့ၣ် နကၢ်သိးကၠီတီနံဒုးပာ်ဝဲ နပှၤတကျါအံၤတၢ် ပှၤတကျါယဲၢ် သုမ့ၢ်ပာ်လီၤသး သုပြိဂ့ၤတဘၣ် ဖုကစၢၢ်က့ၤလီၤမ့ၢ်တုၤ ပိာ်ဝဲတခံဒံး, ပကထီၣ်သ့ မီၢ်လမံအဝ့ၢ်ဒံး, မ့ၢ်သုပိာ်ဖုကစၢၢ်ခံကဘူၣ်ယၤ ကွၢ်ကွၢ်လၢ် အဃိန့ၣ်တဲလီၤတၢ်ဃီ နကနၣ် ဆဲးရဲၣ်လီၤမတၤဒုးလီၤဒူလီၤကိၤသး, ပှၤကန့ၣ်တရၢန့ၣ် တၢခံသၢခဲမုၢ်က စုတနီၤနီၤခီၣ်တနီၤအ့ၣ်လီၤလဲၤလၢဖျီၣ်ခံတၢ် ထံၣ်ဘၣ်ဂၤအါလံ, မ့ၢ်သုမ့ၢ်ပိာ်ဖုကစၢၢ်ခံဒုး အဝဲန့ၣ်ဒုး သုမဲာ်ကဘၣ်ဂီၤဒါဂ့ၤဒီး ဖုကစၢၢ်ကျိဖုၣ်တကၢၢ်ဘၣ်, ဖုကစၢၢ်တစဲးဘၣ်တၢ်ယၤန့ၣ်, တဲဘူၣ်ပမၤပှၤဘၣ်ဘူၣ်, ပကဲသုးန့ၣ် ပသံကဘၣ်ဘူၣ်, ပမၤသံတၢ်ကဘၣ်ဘူၣ်, ပကဲသုးတမ့ၢ်လၢပဘၣ်လဲၤဘါပဒုၣ်ပဒါဘၣ်, ပဘၣ်မၤသံပဒုၣ်ပဒါ. အဃိန့ၣ် ဒုၣ်ဒါမၤသံပပှၤကလုာ်ဒီဒူၣ်ဒီထၢ ပှၤမၤသံပှၤ ပယီၤဖိ 25 ဂၤ သုကတၢၢ်တသ့ကတၢၢ်တသ့ သုဃုအ့ၣ်လိာ်, သုမၤနၢအုၣ်မၤနၢဖုး တဲအၢတဲသီ, တီၢ်ရဲၣ်ကျဲၤတုၤလၢပှၤကအ့ၣ်လိာ်ဘၣ်ပှၤတဒ် နကွၢ်ကၢ်သိးဘီကၠီၣ်ဟဲတဲတၢ်ကတိၤရၢန့ၣ်, နကနၣ်ဂီၤထံဂီၤ သးပှံၤထီၣ်ထံဂီၤဒီး ဒီးတမ့ၢ်အိၣ်ဒီး KTLA တဒ်ဧါ, အသ့ၣ်ဝဲနာ်က့တဒ်အိၣ်လီၤ. အဃိန့ၣ် မၤမ့ၢ်ထံဆး, ပှၤမၤနၢအုၣ်မၤနၢဖုးတၢ်လၢအီၤန့ၣ်လီၤ, လၢအဝဲသ့ၣ်န့ၣ်လီၤ. ဟးဖျိးကျဲတဟးက့ၤခိၣ်ခံကဒါက့ၤဘၣ်, အဝဲန့ၣ်မ့ၢ်ဒၣ်အတၢ်တဲလီၤ. အဃိန့ၣ် တၢ်လၢထူၣ်အံၤန့ၣ် ဟးဖျိးကျဲနဘၣ်က့ၤခိၣ်ခံက့ၤအလီၢ်, ဝံၤဒီးဘၣ်ကိးပသူက့ၤအကစၢ်, အကစၢ်မ့ၢ်အိၣ်ဂ့ၤအီၤဒီးလဲၤစံၣ်ဝဲဘၣ်ဝဲ, အအံၤတမ့ၢ်ဒီး ဟးခိၣ်ခံကမၣ်လံလွဲၢ်မးလွဲၢ်, ဖျိလၢတြီပူၤ, ဖျိလၢကွၢ်ပူၤ, ယံာ် ကတုၤလီၤလၢပီၣ်လဲၣ်ပူၤလီၤန့ၣ် တသ့ၣ်ညါဝဲလၢအကျဲကမၣ်နီတဘျီဒံး. အဃိန့ၣ် မၤနၢအုၣ်မၤနၢဖုး, မၤဟးဂူာ်မၤဟးဂီၤတၢ်ဒီးယုၢ်, ခီပညီတအိၣ်ဘၣ်. မ့ၢ်အီၤလဲၤကဘူၣ်လီၤသုဒီး ထွံၣ်ဖါကျံခိၣ်ဂီၤန့ၣ်ဒီး သုကကွၢ်အီၤဒီးပှၤထွံၣ်ဖါကျံခိၣ်ဂီၤန့ၣ် သုကတပျၢ်ခဲလၢာ်, ပဝဲပတလီၤကီထွံၣ်ဖါကျံခိၣ်ဂီၤဘၣ်တဲလိၤလီၤ. ယတဲတၢ်ရှဲရှဲလီၤ. ယဖီထီၣ်ယသုး ယက့ဒိၣ်ဘၣ် ယဆါဝံၤယတၢ်ယူလီၢ်ကီၢ်ခိၣ်လီၤ. ယဲ ပျးလီၤ တဲလိၤလိၤလီၤ. ခဲဘၣ်, လီၤကီတၢ်နီတမံၤဘၣ် ဟီၣ်ခိၣ်ချၢ ယလီၤကီဝဲဒၣ် ယမံၤဖျၢၣ်လီၤ. တဲသုပျးလီၤ. တုၤလၢယသံ လၢဘ့ၣ်ဘၣ်လိာ်မ့ၢ်အိၣ်လၢဖုကစၢၢ်, တဘျီခါအဝဲမၤန့ၢ်က့ၤပှၤကလုာ်တၢ်သဘျ့ ဒီးအဝဲကဲဝဲဒၣ်သုးခိၣ်အဝဲန့ၣ်ဝဲန့ၣ် ယသးမံလံ, သးမုာ်လီၤ. ခဲဘၣ်, မ့ၢ်ဘၣ်ဃးတၢ်ယလီၢ်ကီၢ်ခိၣ်န့ၣ် ယဒံၣ်ယဖိအီၣ်တလၢာ်ဘၣ်, အိၣ်လၢကီၢ်ချၢ အခဲယဖိသဒါလဲၤသိၣ်လိတၢ်လၢနီၣ်ဝ့န့ၣ်, အဃိန့ၣ် ယအဲၣ်ဒိးတဲသု, ဖျိထီၣ် college ဖဲအံၤဝံၤန့ၣ် လဲၤသိၣ်လိတၢ်လၢနီၣ်ဝ့န့ၣ် ဖုကစၢၢ်မ့ၢ်တသ့လံဘၣ်ဆၣ်သနာ်က့ စၢၤသွဲၣ်ချံသၣ် လၢပှဲၤဒီးတၢ်ကူၣ်ဘၣ်ကူၣ်သ့ ဂၤစဲးဂၤစဲးန့ၣ် စးထီၣ်လၢအဒိၣ်တုၤလၢအဆံး, အဃိန့ၣ် ခဲဘၣ် အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ် ယအဲၣ်ဒိးသံကွၢ်က့ၤသုတခါလီၤ. ပှၤလၢအကလဲၤမၤန့ၢ်က့ၤ ကီၢ်တၢ်စံးပာ်လၢအမ့ၢ်ကီၢ်သူလ့ၤကီၢ်လါန့ၣ် မတၤတဂၤလဲၣ်. သုကမၤအီၤဒ်လဲၣ်. ဖုကအဲၣ်ဒိးတဲန့ၣ်လီၤ. အခဲအံၤ ယွၤပကစၢ် လၢအဲၣ်ဘၣ် ယပှၤကလုာ်သ့ၣ်တဖၣ် ဟ့ၣ်လီၤက့ၤပကီၢ်လါလံ. ဟ့ၣ်လီၤက့ၤပကီၢ်လါလံ, မတၤတဂၤလဲၣ် ကမၤန့ၢ်က့ၤကီၢ်လါန့ၣ်, မတၤတဂၤလၢကဟ့ၣ်လီၤအသးဒီးကလဲၤမၤန့ၢ်က့ၤကီၢ်လါတဂၤလဲၣ်. အဃိန့ၣ် အိၣ်ဒီးတၢ်ကတဲာ်ကတီၤတဂၤဒီးတဂၤ လၢသူသူၣ်ကံၢ်သးလဲပူၤ လၢပကလဲၤမၤန့ၢ်က့ၤကီၢ်လါန့ၣ် တမ့ၢ်ဒ်ယၤဖုကစၢၢ်ယကလဲၤမၤန့ၢ်ကီၢ်လါတမ့ၢ်ဘၣ်. အိၣ်ဒီးပှၤကိးဂၤဒဲး လၢသုကဘၣ်လဲၤမၤန့ၢ်က့ၤကီၢ်လါ ကီၢ်တၢ်စံးပာ်လၢအမ့ၢ်ကီၢ်သူလ့ၤကီၢ်လါန့ၣ် အိၣ်လၢပှၤကညီဖိအပူၤကိးဂၤဒဲးလီၤ. ပှၤလၢအမ့ၢ်လိာ်ကီက့ၤကီၢ်လါန့ၣ် အဝဲကဘၣ်လဲၤဝဲဒၣ်လၢ သ့ၣ်စး, ကၢ်သိးယတဲမုၢ်ကလီၤ, တဘၣ်မ့ၢ်လၢတၢ်ဃံဘၣ်, ကဘၣ်လဲၤဝဲလၢသ့ၣ်စး, တၢ်တီတၢ်လိၤကျဲ သုကလဲၤမၤန့ၢ်က့ၤကီၢ်လါ Federal Union, Federal Unit ကီၢ်သူလ့ၤ state ဒုး ထွံၣ်သံ, အဝဲန့ၣ်ထွံၣ်သံလံ. သုမ့ၢ်ပိာ်ကၠီၤတီနံခံဂၤ, တမ့ၢ်လၢယတဲပျဲသုဘၣ် သုပိာ်သ့, သုမ့ၢ်နာ်ကၠီၤတီနံလဲၣ်ပိာ်ကၠီၤတီနံခံန့ၣ် ဝံၤလီၤ. အဃိန့ၣ် ပှၤတရၢအံၤန့ၣ် နမ့ၢ်ကနၣ်လၢအတဲထီၣ်တၢ်န့ၣ် နပိာ်ခံကသ့ဧါ နပိာ်ခံကဘူးဧါ. ဒီးခံမံၤတမံၤန့ၣ် ပှၤတရၢအံၤန့ၣ် အကဲခိၣ်ကဲနၢ်အနံၣ်ပှဲၤအံၤ တာဝန်ယူမှု တာဝန်ခံမှုန့ၣ် အိၣ်လၢအပှၤကလုာ်ဖီခိၣ်ဆဲးအါလဲၣ်နီၤ. တၢ်ဟံးန့ၢ်မူဒါလၢအပှၤကလုာ် ဘၣ်ကီဘၣ်ခဲဘၣ်ဖိဘၣ်ယာ် ပှၤသ့ဟီၣ်ခိၣ်ကပ့ၤအဝဲသ့ၣ်လူၤဒီသဒၢ အိၣ်ဧါ. လူၤတြီဆၢဝဲ, မၤစၢၤဝဲ အိၣ်ဧါ. သုကီၢ်ခိၣ်ခဲကီၢ်ခိၣ်တၢ်ဘျၣ်, ဆါလီၤအီၣ်ဂ့ၤသုးက့လွံၢ်န့ၣ် တၢ်လီၢ်တဘျုးတီၤ, သံကွၢ်လၢဖုကစၢၢ်, ဖုကစၢၢ်ဝဲ တဲဒၣ်ပျီပျီလီၤ, ကွၢ်ကွၢ်မဲာ်လံတကံတဲပျီပျီလီၤ, အဃိန့ၣ်တပျံၤတၢ်ဘၣ်. နမၤတၢ်ပၢၢ်ဆၢနပျံၤလၢနကသံအခီပညီတအိၣ်ဘၣ်. ပဝဲဒၣ်ပမၤတၢ်ပၢၢ်ဆၢပတပျံၤလၢပကသံနီတဘျီဘၣ်. မၤတၢ်ပၢၢ်ဆၢတၢတဝီခံတဝီသၢဝီတဝီဒီးတၢ်အံၤ, လီၢ်ခံကတၢၢ်လီၤသးအီၤတပှၢ်လံ, တဲရှဲရှဲလီၤ. စးထီၣ်နုာ်လီၤတၢ်ပၢၢ်ဆၢလၢ 1974, မၤတဲာ်တီၤဘျီ, မၤတမုာ်လၢၤဘၣ်. က့ၤဘျီဒီးဟံးလၢမါ, လၢခံက့ၤဒီးတၢ်တဘၣ်တပူၤဒီး, ကွၢ်တၢ်အံၤဒီး, တဘၣ်တပူၤဘၣ်ဒီး, နုာ်လီၤကဒါဒီးတၢ်ပၢၢ်ဆၢဒီး, မၤကဒီး, တုၤလၢဖိခွါတဂၤဟ့ၣ်လီၤဝဲသး, လၢတၢ်ပၢၢ်ဆၢလီၤဒီးသးဟးဂီၤဒီး, တမၤဃုာ်လၢၤဘၣ်. ဟဲထီၣ်အိၣ်လၢဒဲကဝီၤ, ဟဲထီၣ်အိၣ်လၢဒဲကဝီၤဆၢကတီၢ်ဒီး မၤမၤတၢ်လၢဒဲကဝီၤတခါအံၤ, အဃိန့ၣ်, ဆိကမိၣ်မၤဃုာ်တမုာ်လၢၤဘၣ် ဟဲလၢကီၢ်ချၢ, ဟဲလၢကီၢ်ချၢန့ၣ်တပူၤဘၣ်နီၤ, ဘၣ်မၤ, အဃိန့ၣ်ဘၣ်မၤ, နာ်က့န့ၣ် ယသ့ၣ်ညါလီၤယသးလၢ လံတကံလီၤ, လၢကစၢ်ယွၤကသူအီၣ်က့ၤအလီၢ်ခံကတၢၢ်ဝီဝဲအံၤ, အနီၢ်ကီၢ်န့ၣ် တဘျီတခီၣ်န့ၣ် တၢ်ဆါအီၣ်ယၤ ယမိၣ်သးသံဒိၣ်မး, ဘၣ်ဆၣ်န့ၣ် ယတသံဘၣ်. ခီဖျိလၢယမၤဒံးဘၣ်ဂၤဒၣ်လၢအပူၤဝံၤ အါလၢကဲၣ်ဆိးအဃိန့ၣ် ယသ့ၣ်ညါလၢကစၢ်ယွၤဖျ့ယၤ လၢယကဘၣ်အိၣ်ဒီးတၢ်ပီၢ်ယၢ်, ဝံၤန့ၣ်ကစၢ်ယွၤကဒုးဘျါယၤန့ၣ် ယသ့ၣ်ညါဒီး အဃိန့ၣ်ခဲအံၤန့ၣ် ယတဲဒၣ်နာ်က့ ကၠီမဲာ်ခဲနာ်က့ ယတူၢ်ဘၣ်တၢ်ဆါ ခီဖျိလၢ ပယီၤဖိတဲဝဲဒၣ် ဂိၣ်မးအမြဲ ငရဲမးအပၢ်, အဃိန့ၣ် တၢ်လၢဂိၣ်န့ၣ် နဘၣ်က့ၤတူၢ်ဝံၤ, နမၤအၢနတံၤနသကိးဒ်လဲၣ်, နမၤဆါနတံၤနသကိးဒ်လဲၣ် နဘၣ်က့ၤတူၢ်က့ၤဂိၣ်, ဂိၣ်လၢနမၤဃာ်ပှၤသ့ၣ်တဖၣ်န့ၣ်, အဃိန့ၣ်ယနာ်လီၤ. အဃိန့ၣ် ယဘၣ်တူၢ်က့ၤဂိၣ်သ့ၣ်တဖၣ်န့ၣ်, အဃိန့ၣ် ဖုကစၢၢ်န့ၣ်တဲလီၤသးတဘူၣ်ဘၣ်, မ့ၢ်တဲလီၤသးန့ၣ် မ့ၢ်တဲလီၤသးန့ၣ် ဘၣ်ဘၣ်ကအၢဒိၣ်န့ၢ်န့ၣ် သုးခိၣ်အဲၣ်ခွံဒံး, သုးခိၣ်အဲၣ်ခွံန့ၣ် တမျၢ်တၢ်ယိယိလီၤ. တမျၢ်တၢ်တ့ထီၣ်ပၠးလၢ တၢ်လုၢ်ဟံၣ်ဒံး အဃိန့ၣ်အဲၣ်ဒိးတဲသုကန့ၣ်လီၤ. ဒီးလၢအဂၤလီၤတိၢ်လီၤဆီဒုးတအိၣ်လၢၤက့ၤဘၣ်, တဲပၠးသုထဲဒုး ဒီးသု ဒီၣ်တဲာ်ဆၢကန့ၢ်လံကဲ, ယဆိကမိၣ် ပှၢ်ယတဲဒၣ်အံၤ လၢယကျိၤယကျါဒုး လၢယကစၢ်တၢ်ဆိကမိၣ်တၢ်သ့တၢ်ဘၣ်တၢ်ယဲဒုးဘၣ်ယၤ ယတဲဒၣ်အံၤဒုးဖးဘျဲးညါန့ၣ်, အဃိန့ၣ် တၢ်ကတိၤန့ၣ် ယကကတိၤအီၤဘျဲးဘျဲးဘျီဘျီ, ကကါအံၤလၢတၢ်ကစီၣ်ပူၤ ယတတဲနီတဘျီ အဃိန့ၣ် ခီဖျိလၢပှၤတဂၤသီၣ်ထီၣ်န့ၣ် ခီဖျိလၢအတၢ်န့ၣ် ထီဒါပှၤနီၢ်ကီၢ်အဃိ တူၢ်လိာ်ပှၤတသ့ဒီး မၤသကိးဃုာ်တၢ်မၤဃုာ်တၢ်တသ့ဘၣ်. KNLA ဒီး KTLA န့ၣ် မၤသကိးလဲၤသကိးသ့ဘၣ်. မၤသကိးလဲၤသကိးတသ့ဒီး သုးခိၣ်အဲၣ်စ့ဝါဒီး KTLA ဒီး ပှၤတီထီၣ်သုးခိၣ်အဲၣ်စ့ဝါလၢဘိးမူတဂၤလီၤ. သုဘၣ်သ့ၣ်ညါအီၤယံၤဒီး ယမၢသုးခိၣ်နၢၤဒါတီၣ်ထီၣ်အီၤလီၤဒီး လၢဘိးမူ, ခ့ခါဖဲန့ၣ် အဝဲ ဖဲစုတိၤဝံၤလီၢ်ခံန့ၣ် အိၣ်သုးခိၣ်ဖိလီၤဒီး လီၢ်လၤ, ပှၤဆီၣ်တခူထီၣ်တၢ်မနုၤဂၤလီၤဒီး အိၣ်ဒၣ်ဖုကစၢၤဒီး ဒီးတၢ်န့ၣ်တကဲဒံး KTLA ဒီး ဖုကစၢၢ်ကဲ KTLA ဒီး အဃိန့ၣ် ဖုကစၢၢ်တကဲ KNLA ဘၣ်, တဘျီခါကဲ KNLA, ကဲစ့ၢ်ကီးတဘျီခါကဲစ့ၢ်ကီးပဒိၣ်က့ၤ, အဃိန့ၣ် သုမၤမ့ၢ်ထံၣ်ဆး ပှၤအံၤ သုတၢ်အံၤယကွၢ်န့ၣ် သုဟံးန့ၢ်အမျးထိး တကဲသုဘၣ် သုဟံးန့ၢ်အမျးထိးန့ၣ် ပသးခုတၢ်ဃီ တကၠိၢ်ဖိန့ၣ် ပယီၤကတီၢ်သံသုခဲလၢာ်, ဟံးန့ၢ်မ့ၢ်အါဃီ တခဲဘၣ်. နာ်က့ကျိလၢဖိသၣ်ခးန့ၢ်ဒီးသုဘၣ်ဟ့ၣ်လီၤ. တမ့ၢ်ကျိချံကျိသၣ်လၢသုဆှၢလီၤဘၣ် ကမျၢၢ် ထံချၢကီၢ်ချၢဆှၢလီၤ ကျိချံကျိသၣ်. အဃိန့ၣ်သုမၤမ့ၢ်ထံဆး, သုမၤထံဆးဝဲ တၢ်တကျိးသံဘၣ်တၢ်ရၢန့ၣ်, အဝဲနာ်က့ပကွၢ်သု ပံၣ်တိကလာ်လီၤ. တမ့ၢ်အိၣ်ထဲသုတၢ်ကူၣ်ဘၣ်ကူၣ်သ့ဘၣ်, ပဝဲပတၢ်ကူၣ်ဘၣ်ကူၣ်သ့အိၣ်စ့ၢ်ကီးလီၤ. အဃိန့ၣ် အဲၣ်ဒိးတဲသုဖျီဖျီယါန့ၣ်လီၤ. ကလီၤ, အဃိန့ၣ် ယအဲၣ်ဒိးတဲနၢ်ပၢၢ်သုယါလီၤ. ဝံၤ ယအဲၣ်ဒိးတဲတခါဒံးနၤ, ယအဲၣ်ဒိးတဲဖျါတၢ်တခါရှဲရှဲလီၤ. အဃိန့ၣ် သုကူၣ်သံ ပသုးခိၣ်အဲၣ်စ့ဝါန့ၣ် သုကူၣ်သံအီၤ, သုတြံးအီၤဘျၢဘျီလံ, သုတြံးအီၤကဆိကဆိးလီၤ. ရွှေကုက္ကိုန့ၣ် သုမၤအီၤတချုးဘၣ်, ပပှၤဖိဖဲန့ၣ် လၢာ်တစှၤဘၣ်, ပကျိဆူဝဲဘၣ်န့ၣ်, နာ်က့တၢ်စံၣ်စိၤတဲစိၤထီၣ်အံၤ စံၣ်စိၤနၢၤ, သုဆိကမိၣ်တဂ့ၤ, ရွှေကုက္ကိုတၢ်ဂ့ၢ်န့ၣ် ဆိကမိၣ်တဂ့ၤ, အဲၣ်ဒိးတဲသုရှဲရှဲလီၤ. တၢ်ဒိးန့ၣ်ဘီ, တၢ်လၣ်န့ၣ်ပှၤ, အဲၣ်ဒိးတဲသုကန့ၣ်လီၤ. အဃိန့ၣ် ကတဲသကိးတၢ်ဒီးသုပှဲၤန့ၣ်လီၤ. အဝဲ သုကူၣ်သံ ယသုးခိၣ်အဲၣ်စ့ဝါမ့ၢ်ချုးဒီးကူၣ် တြီသုဘၣ်. အဝဲန့ၣ်ကဲက့ၤသးလၢကိးညၣ်ကိးခါလီၤ. ယဆိကမိၣ်ဒုးကလိလိသုကချုးအီၤဒီး သုကဘၣ်ဂဲၤအီၤတဂ့ၤ, ကန့ၣ်လီၤ. သုထုးထီၣ်ဟံးတၢ်မ့ၢ်အထိလဲၤလဲၤလီၤ, သုဆိကမိၣ်မ့ၢ် ပှၤတကျၢၤဘၣ်, ပှၤကျၢၤန့ၢ်သုဒံး, မ့မ့ၢ် ဖဲသုပတီၢ်န့ၣ် ပကွၢ်ဃီၤ တလီၤလီၤပမံတယိာ်ဒံးဘၣ်အဃိန့ၣ်, OK လီၤ, တဲတကိးတၢ်သုပှဲၤန့ၣ်လီၤ. ကၢ်လီၤနီၤ ဖိသ့ၣ်လံၤသ့ၣ်, တၢ်ထံတၢ်တီလၢမူခိၣ် ပကစၢ်ယွၤကဆိၣ်ဂ့ၤသုကိးဂၤဒဲး တၢ်ဘျုးယွၤဆိၣ်ဂ့ၤသု.